အၤမ့ၣ်. တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. စံးဘျုးကစၢ်ယွၤဒိၣ်မး, န့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢ ဘူၣ်ထီၣ်ဘါထီၣ်ကစၢ်ယွၤ လၢဂီၤထၢၣ်သၢတၢ်ဘူၣ်တၢ်ဘါအံၤ, ဒီးစံးဘျုးဘၣ် တနံၤညါအံၤ မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ် ယွၤအပှၤမုၣ်ကိးဂၤဒဲးလၢမၤသကိးတၢ် ဒီးလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးတကးဒံးဘၣ်လၢ တၢ်သးတဖျၢၣ်ဃီ လၢတၢ်ပာ်ဖှိၣ်ထီၣ်က့ၤပသး ထံၣ်လိာ်သကိးဘၣ်ပသး, စံးဘျုးကစၢ်ယွၤဒီးပစံးဘျုးလိာ်သကိးပသးန့ၣ်လီၤ. တၢ်ဆၢကတီၢ်ဒုန့ၣ် တနံၤညါအံၤ တချုးလၢပဆၢဂ့ၤဆၢဝါလိာ်သကိးပသး ကဒဲကဒဲဒံးဘၣ်ဒီး အဆိကတၢၢ် ပကဟ့ၣ်တၢ်လၤကပီၤဆူပကစၢ်အအိၣ် ဒီးဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်န့ၣ်လီၤ. ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်သ့ၣ်တဖၣ်, ပထံပကီၢ် တၢ်ဆၢကတီၢ်တၢ်အိၣ်သးတဒ်သိးလိာ်အသးဘၣ်, ပအိၣ်လၢတၢ်လီၢ်အါပူၤအါတီၤ, ဘူၣ်သကိးဘါသကိးတၢ် လၢတၢ်လီၢ်ဂၤတီၤဂၤတီၤလီၤ. အဃိဒီး တနံၤညါအံၤ ပဝဲကိးဒံၣ်နီၢ်ဂၤဒဲး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါစ့ၢ်ကီးန့ၣ် ကလီၤဘၣ်လၢသုလိၤထူးထူးတီၤတီၤတက့ၢ်. တနံၤညါအံၤလၢတၢ်အိၣ်မူ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ တၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့အပူၤန့ၣ်ဒီး မ်သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ ဒိးန့ၢ်တၢ်သူၣ်ခုသးခု တၢ်သူၣ်မံသးမုာ် သးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢခီဖျိလၢကစၢ်ယွၤ မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးထီၣ်ကစၢ်အကလုၢ်ကထါတတီၤ မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢကတီၢ်နၣ်ရံၣ်ခဲအံၤန့ၣ်လီၤ. အဂ့ၢ်ဒ်အံၤ, ဒ်တၢ်စု ဒီးမူခိၣ်ဖီဟဲလီၤလၢမူခိၣ်, ဒီးတက့ၤကဒါက့ၤဘၣ်ဆူန့ၣ်, မ့မ့ၢ်မၤဘၣ်စီၤဟီၣ်ခိၣ်, ဒီးဒုးမဲထီၣ်, ဒီးဖးထီၣ်တၢ်သတးဒီး, ဒုးဟ့ၣ်ပှၤဖှံတၢ်လၢတၢ်ချံ, ဒီးပှၤအီၣ်တၢ်လၢတၢ်အီၣ်အသိးန့ၣ်, ယတၢ်ကတိၤလၢအဟဲထီၣ်လၢယထးခိၣ်ကမၤအသးဒ်န့ၣ်, ဒီးတဟဲက့ၤကဒါက့ၤဆူယအိၣ်ကလီကလီဘၣ်. မ့ၢ်အကမၤထီၣ်တၢ်လၢအဘၣ်ယသး, ဒီးကဒုးကဲထီၣ်တၢ်လၢယမၢအမၤတၢ်န့ၣ်လီၤ. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်လၢအဲၣ်ပှၤ, နမ့ၢ်ကစၢ်လၢအသ့ၣ်ညါပတၢ်လိၣ်, ဒီးနမ့ၢ်ကစၢ်လၢအသ့ၣ်ညါပဒီတဂၤညါလီၤ. ပၢ်ဧၢ, ပအိၣ်တဒၢလၢနပူၤတသ့တန့ၢ်ဘၣ်. နသ့ၣ်ညါပှၤခဲလၢာ်လီၤ ကစၢ်သးဘိယွၤဧၢ. အဃိဒီး တၢ်ဘျုးဒိၣ်မးလီၤ. ပမ့တမ့ၢ်တၢ်နီတမံၤဘၣ်ဆၣ်, နအဲၣ်ပှၤလၢတၢ်အဲၣ်ထူယိာ်, နမိၣ်တ့ၢ်လံပှၤလၢတၢ်ဘျုးတၢ်ဖှိၣ်လၢပသးသမူတၢ်လဲၤ, တၢ်ဘျုးဒိၣ်မးန့ၣ်လီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤမၤလၤကပီၤစိၤဃၣ်န့ၣ်တက့ၢ်. တနံၤညါအံၤ သးခုဒီးစံးဘျုးကစၢ်လီၤ. ပအိၣ်ဒီးမုၢ်နံၤဃံလၤလၢကစၢ်ကတဲာ်ကတီၤန့ၢ်ပှၤ, ဒီးပန့ၢ်ဘၣ်တၢ်ဆၢထီၣ်တၢ်ခွဲးလၢလၢပှဲၤပှဲၤလၢပကတီၤလီၤ, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤလၢတၢ်သးတဖျၢၣ်ဃီပာ်ဖှိၣ်ထီၣ်ပသး, ကစၢ်ကကတိၤတၢ်ဒီးပှၤကိးဂၤဒဲး, ကစၢ်ကဒုးနၢ်ပၢၢ်ပှၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်ရှဲရှဲလဲလဲ ဒီးကမ့ၢ်ဒၣ်ဝဲသးသမူအခီၣ်တဃၣ်လၢတနံၤညါအံၤ ပကအိၣ်မူလဲၤတၢ်လၢမူမၤလၤကပီၤကစၢ်ယွၤအဂီၢ်, ဒ်န့ၣ်အသိး တၢ်ထုကဖၣ်သကွံာ်ကညး လၢကဘၣ်တၢ်သကွံာ်ကညး ကဘၣ်တၢ်စိာ်ဆှၢထီၣ်ဆူပကစၢ်အိၣ်ခဲလၢာ်စ့ၢ်ကီး, မ်ကမ့ၢ်ကစၢ်သးမုၢ်စီဆှံအတၢ်ဃ့န့ၢ်ပှၤတၢ်, သုတမ့ၢ်ဒ်ပသးပတၢ်ဃ့တဂ့ၤ, ဒီးကစၢ်ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး, ဒီးကစၢ်ဒုးလၢထီၣ်ပှဲၤဒီးတၢ်ဃ့သ့ၣ်တဖၣ် မၤစၢၤတက့ၢ်. တၢ်စံးထီၣ်ပတြၢၤကစၢ်ယွၤ လၢအသီၣ်ထီၣ်ခဲ ကသီၣ်ထီၣ်ခဲလၢာ်စ့ၢ်ကီး, မ်ကမ့ၢ်တၢ်လၢအဘၣ်ကစၢ်အသး, ကမ့ၢ်တၢ်လုၢ် လၢအစီဝဲဆှံဝဲလၢအဘၣ်ကစၢ်အသးနီၢ်နီၢ်, သးညီမၤစၢၤတက့ၢ်. ဟ့ၣ်ပှၤကိးဂၤဒဲးလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢတကတီၢ်အံၤပတၢ်အိၣ်လၢကစၢ်အဂၢၤပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်အပီးလီ line connection မ့ၣ်အူ, ဒီးကယဲၢ်မ့ၢ်တၢ်အပီးလီတမံၤလၢ်လၢ်စ့ၢ်ကီး, ဖံးလီၤအးလီၤလၢကစၢ်အစုပူၤလီၤ. ပနၢ်ပၢၢ်အီၤခဲလၢာ်တသ့ဘၣ်. အဃိဒီးပၢ်ယွၤကဆိၣ်ဂ့ၤ, ပၢ်ယွၤကဆိးကါသုလၢ်လၢကစၢ်အလၤကပီၤအဂီၢ်န့ၣ်တက့ၢ်. အိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါစ့ၢ်ကီးန့ၣ်တက့ၢ်. ကစၢ်ကမၤကဆှဲကဆှီန့ၢ်ပသး လၢအခံးလၢအပှဲၤဒီးတၢ်အၢတၢ်သီသ့ၣ်တဖၣ် ကစၢ်ကနီၤထီၣ်ဟီထီၣ်, ဒီးကစၢ်ကမၤပှဲၤက့ၤ ခီဖျိလၢသးစိကမီၤလၢခီဖျိလၢကစၢ်န့ၣ်တက့ၢ်. ပၢ်ဧၢ, တၢ်ဂ့ၤတအိၣ်နီတမံၤဘၣ်. ကစၢ်ကတြူာ်ကွံာ်ညိကွံာ်န့ၢ်ပှၤခဲလၢာ်, တူၢ်လိာ်ပတၢ်စံးဘျုးနၤ, ဒီးတူၢ်လိာ်ပတၢ်ကွဲမုာ်နၤ, ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, ကွဲမုာ်ကစၢ်, ဒီးဟ့ၣ်လီၤအးလီၤနီၢ်ခိနီၢ်သးတၢ်မူတၢ်ဆၢခဲလၢာ် ဆူပကစၢ်အစုပူၤ လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. လၢတၢ်စံးထီၣ်ပတြၢၤကစၢ်ယွၤအဂီၢ် မုၢ်တဂီၤအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ 164 န့ၣ်လီၤ. ထါအသီ 164 တၢ်လုၢ်ယွၤ, တၢ်လုၢ်ယွၤ. ပမ့ၢ်ထံၣ်ဒီး ပဒီပုၢ်ဝဲၢ်ဖိသ့ၣ်တဖၣ် ပကတီခိၣ်ရိၣ်မဲ ဒီးဆှၢသကိးယွၤအပှၤဂီၢ်မုၢ် လၢတၢ်စံးထီၣ်ပတြၢၤကစၢ်ယွၤတဘျီညါအံၤန့ၣ်တက့ၢ်. ဒီးပပုၢ်ဒ့မုၣ် ထူထူဖီ အဝဲဒၣ်ကဆှၢပှၤလၢတၢ်ဒ့န့ၣ်လီၤ. ကွဲမုာ်ဘၣ်ပဒီပုၢ်ဝဲၢ်သရၣ်သရၣ်မုၣ်သ့ၣ်တဖၣ် ဒီးကဟဲထီၣ်ဒီး တီခိၣ်ရိၣ်မဲသကိးလၢထါသီ 164. ထါသီ 164. စံးဘျုးဘၣ် ပဒီပုၢ်ဝဲၢ်သရၣ်သရၣ်မုၣ်ကိးဂၤဒဲး လၢဆှၢပှၤတီခိၣ်ရိၣ်မဲန့ၢ်ပှၤလၢတၢ်စံးထီၣ်ပတြၢၤကစၢ်ယွၤ, ပဒ့မုၣ်ထူထူဖီလၢဆှၢပှၤလၢတၢ်ဒ့ တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိး ယွၤကလုၢ်ကထါတၢ်မ့ၢ်တၢ်တီ ထဲဒၣ်တတီၤလီၤ. ဒ်တၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ဝံယၡါယၤ ဆၢဒိၣ် 55 ဆၢဖိ 6 န့ၣ်လီၤ. ဝံယၡါယၤ အဆၢဒိၣ် 55 ဆၢဖိ 6, ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် ပဒ့မုၣ် သရၣ်မုၣ်မူၡံအါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢသရၣ်မုၣ်အစုပူၤ လၢကဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စီၤပၤဒၤဝံးအနီၢ်ကစၢ်ဒၣ်ဝဲစံးဝဲဒၣ်, ယွၤဧၢ, နမ့ၢ်ယကစၢ်, ယဃုနၤလၢဂီၤဂီၤ, ယသးအံၤသူအသးလၢနၤလီၤ. အဃိသတးဒီးယနာ်လၢပဝဲလၢ ဘူၣ်သကိးဘါသကိးတၢ်ကိးဂၤဒဲး ဒ်ညီနုၢ်ထဲးပေါ့နော်, ပမ့ၢ်ပှၤလၢ တၢ်သူပသးလၢကစၢ်ယွၤ, ဒီးလၢဂီၤဂီၤန့ၣ် ပဃုကစၢ်ယွၤအဃိန့ၣ်ဒီး ပဟဲတုၤလၢတၢ်လီၢ်အံၤ, ဒီးပမိၢ်ပၢ်ဒီပုၢ်ဒီဝဲၢ်လၢအအိၣ်လၢ Zoom သ့ၣ်တဖၣ်မ့ၢ်ဂ့ၤ, လၢ Facebook live stream သ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါလိာ်သကိးပသးကိးဂၤဒဲးန့ၣ်လီၤ. တနံၤအံၤ ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢပဝဲကိးဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. ဒီးခီဖျိလၢယနီၢ်ကစၢ်ဒၣ်ယဲ ယဟံးက့ၤတၢ်ဆၢကတီၢ်ဖဲအံၤပေါ့နော်, လၢပူၤကွံာ်ဒ်ဒီး ခီဖျိလၢယနီၢ်ကစၢ်ဒၣ်ယဲ ယဖိဆံးအိၣ်တကးဘၣ်, ဒီးယက့ၤဟးလၢ ယတၢ်အိၣ်တၢ်ဆိးအလီၢ်အဃိသတးန့ၣ်ဒီး ယထံၣ်ဘၣ်လၢ အတံၤသရၣ်သးဒ် ဒီးဖိမုၣ်ဖိခွါဟံၣ်ဖိဃီဖိသ့ၣ်တဖၣ် ဒီးပဒီပုၢ်ဒီဝဲၢ် ပဝဲၢ် ပဝဲၢ် ပပုၢ် သရၣ်စၣ်စံးသ့ၣ် အဝဲသ့ၣ် ဘၣ်မၤပှဲၤန့ၢ်ယၤတၢ်လီၢ်ဖဲအံၤ အဃိသတးဒီး ယစံးဘျုးဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲး လၢတၢ်မၤစၢၤက့ၤယၤ ဖဲလၢယတချုးတဒါအဆၢကတီၢ် စံးဘျုးဘၣ်သုဝဲဒိၣ်မးစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် တနံၤညါအံၤပေါ့နော်, တနံၤညါအံၤဒီးလၢခံ နွံလၢကဟဲကဟဲပေါ့နော်, ယသးအိၣ်မၤလိဝဲဒၣ်တၢ်ဂ့ၢ်ခိၣ်သ့ၣ်, ဒီးတၢ်ဂ့ၢ်ခိၣ်သ့ၣ်ဝဲန့ၣ်ဒီး ပကလဲၤအီၤလၢတလါအတီၢ်ပူၤပေါ့နော်, ပကလဲၤအီၤဒ်သိးလၢ series တခါဖိတခါဖိပေါ့နော်, ဒီးလၢတခါဖိတခါဖိအဖီခိၣ်န့ၣ်ဒီး ပကဟံးန့ၢ်က့ၤသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဒီးယပာ်လီၤဝဲဒၣ်တၢ်ဂ့ၢ်ခိၣ်သ့ၣ်လၢပကလဲၤလၢဒီတလါအတီၢ်ပူၤအီၤန့ၣ် မ့ၢ်ဝဲဒၣ် တၢ်မၤကွၢ် မ့တမ့ၢ်တၢ်ကွၢ်ဆၢၣ်မဲာ် ဒုးအိၣ်ထီၣ်တၢ်မနုၤသ့ၣ်တဖၣ်လဲၣ်. တၢ်မၤကွၢ် မ့တမ့ၢ်တၢ်ကွၢ်ဆၢၣ်မဲာ် ဒုးအိၣ်ထီၣ်တၢ်မနုၤသ့ၣ်တဖၣ်လဲၣ်. ဒီးဖဲန့ၣ်န့ၣ် ပကလဲၤအီၤလၢတၢ်ဂ့ၢ်ခိၣ်သ့ၣ်လွံၢ်ဘီ, တၢ်ဂ့ၢ်တၢတဘီန့ၣ် မ့ၢ်ဝဲဒၣ် တၢ်ခံးကွၢ်စီကွၢ်လီၤက့ၤပသးန့ၣ်လီၤ. တၢ်ခံးကွၢ်စီကွၢ်လီၤက့ၤပသး, ပမ့ၢ်တဲတၢ်ကတိၤလၢအညီဒီးတၢ်ကတိၤလၢပနၢ်ပၢၢ်အီၤသ့ဒီး တၢ်သ့ၣ်ညါလီၤက့ၤပသးန့ၣ်လီၤ. ကိုယ့်ကိုယ်ကို သိခြင်းပေါ့, တၢ်သ့ၣ်ညါလီၤက့ၤပသး, ယၤတဂၤအံၤ ယမ့ၢ်ပှၤဒ်လဲၣ်, ယမ့ၢ်ပှၤလၢဟဲလီၤစၢၤလၢ မိၢ်ပၢ်ဒ်လဲၣ်, ယမ့ၢ်ပှၤတဂၤလၢဒိၣ်ထီၣ်ဘၣ်လၢတၢ်အိၣ်သးဒ်လဲၣ်, ယမ့ၢ်ပှၤလၢအတၢ်ပာ်သူၣ်ပာ်သးအိၣ်ဒ်လဲၣ်, အဝဲန့ၣ်န့ၣ် ပှၤတသ့ၣ်ညါပှၤဘၣ်ဆၣ် ပှၤဖးပှၤမ့ၢ်တဘၣ်ခဲလၢာ်ဘၣ်ဆၣ် ပနီၢ်ကစၢ်ဒၣ်ပဝဲန့ၣ် ပဘၣ်သ့ၣ်ညါလီၤပသးပေါ့နော်. ဒီးတနံၤဘၣ်တနံၤန့ၣ် ဘၣ်ဃးလၢတၢ်ခံးကွၢ်စီကွၢ်ပေါ့နော်, တၢ်သ့ၣ်ညါလီၤပသးဝဲန့ၣ်အဖီခိၣ်န့ၣ် ဒ်သိးလၢ ပအလုၢ်အပှ့ၤကထီၣ်အဂီၢ်န့ၣ် ပဘၣ်ခံးကွၢ်စီကွၢ်လီၤပသးလၢ စီၤပီၢ်ပူၤကိးနံၤဒဲးလီၤ. တနံၤညါအံၤန့ၣ် ယအိၣ်မူန့ၣ် ယအိၣ်မူအလယၢၢ်ပေါ့, အလေးချိန်ပေါ့, အဆံကစီဒီဧါ, ယအိၣ်မူအလယၢၢ်ဃၢကစီဒီဧါ, မ့တမ့ၢ်ဖှံအါတလၢလံဧါ, လၢကစၢ်ယွၤအလၤကပီၤအဂီၢ် လၢကစၢ်ယွၤအဂီၢ် ယအိၣ်မူဒ်လဲၣ်, ယအိၣ်မူပီပီတၢၣ်တၢၣ်အံၤ ဒ်န့ၣ်စ့ၢ်မ့ၢ်ပေါ့နော်. တၢ်သ့ၣ်တဖၣ်အံၤန့ၣ် မ့ၢ်တၢ်တခါလၢပဘၣ်ဆိကမိၣ်လီၤက့ၤပသး ဖဲလၢပဘၣ်ကွၢ်ဆၢၣ်မဲာ်တၢ် ဒီးဖဲလၢတၢ်မၤကွၢ်ပှၤအဆၢကတီၢ်န့ၣ် တၢ်သ့ၣ်ညါလီၤက့ၤပသးန့ၣ် ကဘၣ်မ့ၢ်တၢ်လၢ အကဲထီၣ်တၢ်ဆိကမိၣ်တခါ ဒီးတၢ်ပာ်သူၣ်ပာ်သးအဒိၣ်ကတၢၢ်တခါ လၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ပမ့ၢ်မၤလိတၢ်ပေါ့နော်, ပမ့ၢ်မၤလိတၢ်လၢကၠိန့ၣ် ပသရၣ်သမါသ့ၣ်တဖၣ် အဝဲသ့ၣ် သိၣ်လိပှၤမ့ၢ်ဝံၤမးန့ၣ် ပဘၣ်ဒိးစဲး, ဘၣ်ဆၣ်မ့မ့ၢ်လၢပတၢ်အိၣ်မူပေါ့, ဘဝအသက်တာပေါ့နော်, ပတၢ်လဲၤခီဖျိအီၤန့ၣ်န့ၣ် တမ့ၢ်ဒ်န့ၣ်ဘၣ်. ပဘၣ်ဒိးစဲးဆိအီၤ ဝံၤမးန့ၣ် ပဒိးန့ၢ်ဘၣ်က့ၤတၢ်အစၢပေါ့. ပမၤန့ၢ်က့ၤတၢ်မၤလိဘၣ်. အဒိန့ၣ်တၢ်မၤကွၢ်ဟဲလၢပမဲာ်ညါဘၣ်နီၤ, တၢ်မၤကွၢ်ဟဲဆိလၢတၢ်အိၣ်မူတၢ်လဲၤခီဖျိဝဲန့ၣ်အပူၤမးဒီး ပလဲၤခီဖျိအီၤဒ်လဲၣ်, အဝဲန့ၣ်မးန့ၣ် ပဟံးန့ၢ်က့ၤတၢ်မၤလိ ဒီးပဘှီဘၣ်က့ၤပသးဘၣ်. ဆိုတော့ ယအဲၣ်ဒိးတဲလၢ ဘဝသင်ခန်းစာ ဒီး စာသင်ခန်း သင်ခန်းစာန့ၣ် တဒ်သိးဘၣ်မ့ၢ်နီၤ. သရၣ်သရၣ်မုၣ်သ့ၣ်တဖၣ် အတၢ်သိၣ်လိပှၤ ဒီးပတၢ်အိၣ်မူပ life တၢ်မၤလိန့ၣ်တဒ်သိးဘၣ်, အပတီၢ်တဒ်သိးဘၣ်, တၢ်ဒိးစဲးတဒ်သိးဘၣ်, တၢ်ဒိးစဲးအဆၢနာ်က့တဒ်သိးဘၣ်. အဃိသတးထီဘိန့ၣ် ယတဲညီနုၢ်စ့ၢ်ကီးလီၤ. ဘဝစာမေးပွဲန့ၣ် နဃုဖံးအီၤတန့ၢ်ဘၣ်, နလဲၤကွၢ်လၢမတၤမးအိၣ်တန့ၢ်ဘၣ်, နဘၣ်ဖံးဒၣ်နတၢ်, နဘၣ်ဖးဒၣ်နတၢ်, နဘၣ်ဂုာ်ကျဲးစၢးဒၣ်နတၢ် လၢနတၢ်အိၣ်မူကဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. အဃိသတးလၢဘၣ်ဃးလၢတၢ်ခံးကွၢ်စီၤကွၢ်လီၤက့ၤပသးန့ၣ် ပကမၤလိဒၣ်တၢ်ဂ့ၢ်ဖိဖုၣ်ဖုၣ်ဖိခံဘီလီၤ. တၢ်ဂ့ၢ်တၢတဘီန့ၣ် ကစၢ်ယွၤကွၢ်နၤဒီးထံၣ်နၤထီဘိလီၤ. ပကခံးကွၢ်စီၤကွၢ်လီၤက့ၤပသးလၢ ကစၢ်ယွၤန့ၣ် ကွၢ်ယၤဒီးထံၣ်ယၤထီဘိလီၤ. ကွၢ်နၤဒီးထံၣ်နၤထီဘိလီၤ. ကွၢ်ပဝဲဒီးထံၣ်ပဝဲထီဘိလီၤ. တၢ်ဝဲန့ၣ်န့ၣ် မ်ကမ့ၢ်ဒၣ်ဝဲ ဒ်သိးပမ့ၢ်တဲလၢပယီၤဖိတၢ်ကတိၤစိၤ ချုပ်ကွက် ဘၣ်. ဒ်သိးယၤအခဲအံၤဘၣ်, ယၤအခဲအံၤစိၤ ယဖိအိၣ်ခံဂၤဘျီန့ၣ် ယဃဲၤလီၤဘျီဒီး ယခိၣ်တလံၤန့ၣ်ထီထီၣ်, ယခိၣ်ဖဲအံၤန့ၣ် အဆူၣ်န့ၣ်လီၤထဲ, ဘျီယခိၣ်ဝါန့ၣ်ဟဲထီ, ယခိၣ်အဝါဝါဖိဒ်န့ၣ် အငိဒိၣ်ဖိဒ်န့ၣ်သးနီၤ, တဘျီယမ့ၢ်ခွံခိၣ်န့ၣ်နီၤ တၢ်သးဝံၣ်န့ၣ်ထီၣ်လီၤ. အ့နီၤ ယတဂ့ၤလၢၤဘၣ်, ယဘၣ်မနုၤဘၣ်မတၤ, ယခိၣ်သူန့ၣ်လီၤထဲဒ်ဒ်. နာ်က့န့ၣ် သရၣ်ဟ့ၣ်သါန့ၣ် အဝဲတဲယၤထီဘိ, အ့ နဖိအိၣ်ခံဂၤန့ၣ် နဂ့ၤခဲအံၤလီၤ, နဂ့ၤတုၤခဲအံၤလီၤ. နီၢ်နီၢ်ဒၣ်ပှၤကညီဒၣ် နသ့ၣ်ညါလီၤနသး, နကွၢ်လီၤနသးလၢမဲာ်ထံကလၤပူၤဒၣ် နအီကူၣ်အီကၢ် နကျိထဲလဲၣ်န့ၣ် ပကတဲလဲၣ် ပသ့ၣ်ညါလီၤပသးလီၤမး. ဘၣ်ဆၣ်အဝဲအတၢ်ကတိၤလၢ ချုပ်ကွက် ထဲ တဘျီဘျီဒ်ကမ့ၢ်အီၤသနီၤ ဒ်န့ၣ်စ့ၢ်ကီး, အတဲလၢ အ့ နဂ့ၤထီဘိလီၤစိၤ, တၢ်ကတိၤဖဲန့ၣ်န့ၣ် အီၣ်တူၢ်န့ၣ် အဝဲမၤမုာ်သးလီၤ. ယတဂ့ၤနာ်က့န့ၣ် ယဝၤကွၢ်ယၤဂ့ၤဒံးဘၣ်, အ့ ဒ်န့ၣ်စ့ၢ်ကီး. တနံၤဘၣ်တနံၤလၢယဲယတၢ်လဲၤခီဖျိ ဒီးယဖိမုၣ်ဖိခွါခံဂၤနာ်က့န့ၣ် ယဖိမုၣ်န့ၣ်ထီဘိန့ၣ် ယ ချုပ် အီၤလၢတၢ်ကတိၤလၢ နဲန့ၣ် နတၢ်မၤဟံၣ်တၢ်မၤ နတၢ်မၤတအိၣ်နီတမံၤဘၣ်, နတၢ်မၤအိၣ်လီၤ နဘၣ်ဒိကနၣ်တၢ်တခါလီၤ. ဆိုတော့ အဝဲအ life လၢတနံၤဘၣ်တနံၤန့ၣ် တဘျီဘျီဒုးမၤဝဲထီၣ်ဘး, တဘျီဘျီန့ၣ်မၤဝဲတထီၣ်ဘးဘၣ်. ဘၣ်ဆၣ်အတၢ်သ့ၣ်ညါန့ၣ်အိၣ်လၢ ယၤန့ၣ် ယမူယဒါအိၣ်လၢယဘၣ်ဒိကနၣ်တၢ်. ဆိုတော့ တၢ်ပကတဲလဲၣ် တၢ်ချုပ်ကွက် ဖိဝဲန့ၣ်န့ၣ် လၢအဝဲအဂီၢ်န့ၣ် ကဲထီၣ်ခီၣ်တဃာ်ဖိဘၣ်နီၤ. တဘျီဘျီဒုး ဒ်သိးပတဲလီၤ မၤဝဲထီၣ်ဘးအိၣ် တထီၣ်ဘးအိၣ် ဘၣ်ဆၣ်အတွးတအိၣ်ဘၣ်. ဆိုတော့ ဖဲအံၤနာ်က့န့ၣ် တနံၤညါအံၤဘၣ် တၢ်ကတိၤလၢပကစိာ်မူအီၤတနံၤဒီးဆူမဲာ်ညါဘၣ် ကစၢ်ယွၤန့ၣ် ကွၢ်နၤဒီးထံၣ်နၤ. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်ယၡါယၤ 29 အဆၢဖိ 15 ဖဲန့ၣ် လံာ်စီဆှံကတိၤတၢ်ဒီးပှၤလိၤလိၤ ဒီးကတိၤတၢ်ဒီးပှၤရှဲရှဲ လၢဝံယၡါယၤ 29 အဆၢဖိ 15 လံာ်ဝံယၡါယၤ 29 အဆၢဖိ 15 တဲဝဲဒၣ်, ပှၤလၢအလဲၤတၢ်ယိာ်ဒ်သိးအကပာ်ခူသူၣ်အတၢ်ကူၣ်တၢ်ဖးလၢယွၤ, ဒီးအမၤတၢ်အိၣ်ဝဲလၢတၢ်ခံးကျါ, ဒီးစံးဝဲ, မ့ၢ်မတၤထံၣ်ပှၤဘၣ်လဲၣ်. မ့ၢ်မတၤထံၣ်ဘၣ်ပှၤလဲၣ်, ဒီးမ့ၢ်မတၤသ့ၣ်ညါပှၤလဲၣ်န့ၣ် ဘၣ်အဖီၣ်လီၤ. စီၤဖဲအံၤဒ်ဒီးလံာ်စီဆှံအတၢ်အိၣ်သးဒ်ဒီး တသ့ၣ်ညါဝဲဒၣ်လၢကစၢ်ယွၤန့ၣ်ထံၣ်အီၤဘၣ်, ကစၢ်ယွၤန့ၣ်သ့ၣ်ညါအီၤဘၣ်, အဝဲမၤတၢ်ဒ်လဲၣ်န့ၣ် ကစၢ်ယွၤတထံၣ်ဘၣ်, ကစၢ်ယွၤတသ့ၣ်ညါဘၣ်, တၢ်ဆိကမိၣ်ဆိကမးဒ်မ့ၢ်အိၣ်ဒ်ဒီး ပတဘၣ်ဆိၣ်ဂ့ၤဘၣ်န့ၣ် ပသ့ၣ်ညါလီၤ. အဃိသတးန့ၣ်ဒီး ဖဲအံၤန့ၣ် ယအဲၣ်ဒိးဟ့ၣ်ဂံၢ်ဘါဘၣ်ပဝဲသ့ၣ်တဖၣ်လၢပတၢ်အိၣ်မူတၢ်လဲၤခီဖျိပူၤ, ကစၢ်ယွၤန့ၣ်ကွၢ်ပှၤဒီးထံၣ်ပှၤ နမၤတၢ်မနုၤလဲၣ် အဝဲထံၣ်ဝဲ, နတဲတၢ်မနုၤလဲၣ် အဝဲသ့ၣ်ညါဝဲ. တဘျီဘျီတၢ်လဲၣ်န့ၣ် ပနီၢ်ကစၢ်န့ၣ် ပတသ့ၣ်ညါလီၤဆိပသးဘၣ်. လၢယကမၤကမၣ်တၢ်ဒ်အံၤလီၤန့ၣ် ပတသ့ၣ်ညါ တောင်မှန့ၣ် ကစၢ်ယွၤန့ၣ် အဝဲသ့ၣ်ညါပှၤလံ. ယဖိတဂၤအံၤ ကတဲတၢ်ဒ်အံၤလီၤ, ကမၤတၢ်ဒ်အံၤလီၤ, ကလဲၤတၢ်ဒ်အံၤလီၤန့ၣ် ကစၢ်ယွၤန့ၣ်ထံၣ်ပှၤ. အဃိသတးန့ၣ် ပှၤကွဲးလံာ်သရၣ်တဂၤတဲဝဲဒၣ်, ယွၤကွၢ်နၤထီဘိအဃိ, နတအိၣ်ဒီးတၢ်ခွဲးတၢ်ယာ်လၢနကမၤတၢ်အၢတၢ်သီဘၣ်. ယွၤကွၢ်နၤထီဘိအဃိ, နတအိၣ်ဒီးတၢ်ခွဲးတၢ်ယာ်လၢနကမၤတၢ်အၢတၢ်သီဘၣ်. ဆိုတော့ ပဝဲနာ်က့ ပသ့ၣ်ညါတၢ်ဂ့ၤလၢတၢ်အၢန့ၣ် ပသ့ၣ်ညါကိးဂၤဒဲး. ဆိုတော့ ဖဲလၢပကမၤတၢ်တခါဂ့ၤတခါဂ့ၤ, တၢ်ဝဲအံၤမ့တမ့ၢ်တၢ်ဘၣ်ကစၢ်ယွၤအသးန့ၣ်, မ်ပကသ့ၣ်ညါလီၤပသးထီဘိ, မ်ပကတၢ်သ့ၣ်ညါကအိၣ်ထီဘိ, မ်ပကခံးကွၢ်စီၤကွၢ်လီၤပသးထီဘိ, လၢကစၢ်ယွၤန့ၣ်ကွၢ်ယၤဒီးထံၣ်ယၤ, ကစၢ်ယွၤန့ၣ်ကွၢ်နၤဒီးထံၣ်နၤ, ထံၣ်ပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. အဝဲန့ၣ် ပမ့ၢ်ကွၢ်လၢလံာ်စီဆှံပူၤနာ်က့န့ၣ်ဒီး စီၤယိၤသးအတၢ်အိၣ်မူ အဝဲမ့ၢ်မၤတၢ် လံာ်ပစီသ့ဝဲညီညီလီၤ. ဘၣ်ဆၣ်သနာ်က့န့ၣ်ဒီး ပှၤတဂၤအတၢ်သ့ၣ်ညါကစၢ်ယွၤ ဒီးအတၢ်ဘၣ်ထွဲဒီးကစၢ်ယွၤ ယမၤတၢ်ဒ်အံၤ, ကစၢ်မုၢ်ဒုမ့ၢ်တဲယၤဒ်လဲၣ်ဒ်လဲၣ်နာ်သက့န့ၣ်ဒီး ကစၢ်ယွၤထံၣ်ယၤ, ကစၢ်ယွၤကွၢ်ယၤန့ၣ် တၢ်သ့ၣ်ညါဝဲန့ၣ် အိၣ်ဘူးဒီးအီၤအဃိသတးန့ၣ်ဒီး တၢ်လ့ပစီမ့ၢ်ဘၣ်အီၤထဲလဲၣ်ထဲလဲၣ်နာ်သက့န့ၣ်ဒီး တမၤဘၣ်ဝဲဘၣ်. စီၤပၤဒၤဝံးအတၢ်အိၣ်မူ ပာ်ဝဲလၢဘၢလီၤ. ယမၤသံဘၣ်ပှၤအဝၤလံ, ယဟံးလံပှၤအမါလံ, ဘၢဘၣ်ယၤလံနီၤ, အိၣ်ဝဲလၢတၢ်သူၣ်ဘျၢသးဘျၢအပူၤလီၤ. ဘၣ်ဆၣ်ကစၢ်ယွၤထံၣ်, ကစၢ်ယွၤသ့ၣ်ညါ, ဖဲန့ၣ်အဆၢကတီၢ်န့ၣ် အဝဲ လၢခံမးန့ၣ် ဝံအတၢ်ဟဲတဲက့ၤအီၤအဆၢကတီၢ်န့ၣ် အဝဲသ့ၣ်ညါလီၤက့ၤအတၢ်မ့ၢ်တၢ်. ဆိုတော့ ပမ့ၢ်တဲန့ၣ် တမ့ၢ်လၢအဝဲတသ့ၣ်ညါဝဲဘၣ်, သ့ၣ်ညါဝဲဘၣ်ဆၣ်မၤဘၣ်ဝဲ. ဒီးစီၤယူဒၤအံၣ်စကၤရံးအတၢ်အိၣ်မူ အဝဲရ့ဒီးကစၢ်ခရံာ်ဘူးဘူးတံၢ်တံၢ် ဒ်ခရံာ်အပျဲၢ်အဘီၣ်တဂၤအသိး, ဘၣ်ဆၣ်သနာ်က့န့ၣ်ဒီး ဖဲလၢအဝဲကဆါလီၤကွံာ်ခရံာ် ပှၤကွဲးလံာ်သရၣ်တဂၤပာ်ဖျါဝဲအတၢ်ကွဲးဝဲန့ၣ် မ့ၢ်တမ့ၢ်ဒုဒီး ပတဲလီၤတံၢ်တဘၣ်ဘၣ် ဘၣ်ဆၣ် ယသဘောကျ ပေါ့နော်, ယသဘောကျ လၢအဝဲကွဲးဝဲဒၣ် တၢ်လၢစီၤယူဒၤအံၣ်စကၤရံးန့ၣ် အဝဲဖဲလၢဆါကွံာ်ကစၢ်ခရံာ်န့ၣ် သ့ၣ်ညါဝဲဒီး ကစၢ်ခရံာ်သ့ၣ်ညါန့ၣ် သ့ၣ်ညါဝဲ, ဝံၤဒီးလၢခံတမံၤန့ၣ် သ့ၣ်ညါဝဲလၢ ကစၢ်ခရံာ်န့ၣ် ခီဖျိလၢအစိကမီၤအိၣ်အဃိသတးန့ၣ် ပှၤမ့ၢ်ဟဲဖီၣ်အီၤန့ၣ် အဝဲ ပကတဲလဲၣ် ကမၤတၢ်စိတၢ်ကမီၤတၢ်လီၤလးတခါခါဘီၣ်, ဒ်သိးပှၤဖိသၣ်အတၢ်ကတိၤ မ့ၢ်ကမၤဟါမၢ်ကွံာ်အနီၢ်ကစၢ်ဧါ, မ့တမ့ၢ်ဘၣ်ဒီး ကမၤတၢ်လီၤလးတခါခါဒီးကမၤသံပှၤဧါ, မ့တမ့ၢ်ဘၣ်ကမၤတၢ်တမံၤမံၤလၢ ဒ်သိးပှၤသုတဖီၣ်အီၤဧါ, တၢ်ဆိကမိၣ်ဝဲန့ၣ်န့ၣ် အိၣ်ဝဲဒၣ်လၢစီၤယူဒၤအံၣ်စကၤရံးအိၣ်ဘီၣ်နီၤ, အဃိသတးန့ၣ်ဒီး အဝဲမၤဘၣ်ဝဲဒၣ် ခီဖျိအဝဲဆါလီၤဘၣ်က့ၤခရံာ်, ဘၣ်ဆၣ်သနာ်က့န့ၣ်ဒီး ပမ့ၢ်ကွၢ် တၢ်ခံးကွၢ်စီကွၢ်လီၤက့ၤပသးအလၢယဲၢ်န့ၣ်နီၤ, ဖဲလၢပမ့ၢ်သ့ၣ်ညါက့ၤအဆၢကတီၢ် စီၤပၤဒၤဝံးနာ်က့ ဖဲလၢဝံဟဲတဲအီၤဒီးသ့ၣ်ညါလီၤက့ၤအသးအဆၢကတီၢ်န့ၣ် အဝဲခံးကွၢ်စီကွၢ်လီၤက့ၤအသး ယမၤကမၣ်လံတၢ်မၤလဲၣ်နီၤ, ယတၢ်ဒဲးဘးဂီၤဒ်တၢ်သွံၣ်ဘၣ်ဆၣ်သနာ်က့နီၤ, ပှၤလၢအမၤကဆှီယၤသ့န့ၣ်မ့ၢ်ဒၣ်ထဲကစၢ်ယွၤလီၤ. ဟဲက့ၤလၢယွၤအဂီၢ်ထံးလၢတၢ်ပီၢ်ယၢ်လီၤက့ၤသး, ဖဲန့ၣ်န့ၣ် အဝဲခံးကွၢ်စီကွၢ်လီၤက့ၤအသး, ကိုယ့်ကိုယ်ကို ပြန်သိခြင်းပေါ့, သ့ၣ်ညါက့ၤအတၢ်မ့ၢ်တၢ်ပေါ့. မ့မ့ၢ်စီၤယူဒၤအံၣ်စကၤရံးဒုဒီး ပလၢၢ်ဘၣ်လၢအဝဲဒု တမ့ၢ်လၢတသ့ၣ်ညါဘၣ်, သ့ၣ်ညါဝဲ, မၤကမၣ်ဘၣ်တၢ်လံန့ၣ် သ့ၣ်ညါဝဲ, ဘၣ်ဆၣ်အဝဲအတၢ်ခံးကွၢ်စီကွၢ်လီၤက့ၤအသးန့ၣ် အကျဲတဘၣ်ဘၣ်, ပတဲလၢအကျဲတဘၣ်သ့, ခီဖျိလၢအဝဲလၢခံဒုဒီး မၤသံလီၤက့ၤအသးပေါ့နော်. အဃိသတးန့ၣ်ဒီး မ်ပကသ့ၣ်ညါထီဘိ လၢတၢ်ဂ့ၢ်တၢတမံၤ ဖဲလၢတၢ်ခံးကွၢ်စီကွၢ်လီၤက့ၤပသးအပူၤန့ၣ် ကစၢ်ယွၤန့ၣ် ကွၢ်နၤထီဘိ ဒီးထံၣ်နၤထီဘိစ့ၢ်ကီးန့ၣ်လီၤ. အဃိသတးန့ၣ် မ်ပကပလီၢ်ပသးလၢပကျဲခဲလၢာ်အပူၤစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်ခံမံၤတမံၤတခီန့ၣ် နတၢ်ဆၢကတီၢ်ခဲလၢာ်န့ၣ်အိၣ်လၢကစၢ်ယွၤအစုပူၤလီၤ. နတၢ်ဆၢကတီၢ်ခဲလၢာ်န့ၣ်အိၣ်လၢကစၢ်ယွၤအစုပူၤလီၤ. ဖဲလၢပခံးကွၢ်စီကွၢ်လီၤက့ၤပသးအဆၢကတီၢ်န့ၣ် တဘျီဘျီန့ၣ် တၢ်မၤအသးလၢ အခဲအံၤ တၢ်အိၣ်သးလၢပဘၣ်လဲၤခီဖျိပေါ့နော်, တၢ်ဘၣ်ယိၣ်ဘၣ်ဘီအါဒိၣ်မး, တၢ်ပျံၤတၢ်ဖုးအါဒိၣ်မး, ဒီးလီၤဆီဒၣ်တၢ်ဖဲလၢ ယက့ၤဟးဝဲဒၣ်လၢယတၢ်အိၣ်တၢ်ဆိးအလီၢ်အဆၢကတီၢ်န့ၣ် ယက့ၤအိၣ် ပူၤကွံာ်အမဲာ်ညါခံနွံသၢနွံအတီၢ်ပူၤန့ၣ် တၢ်ကီတၢ်ခဲတအိၣ်ဘၣ်. ပဆဲး phone နာ်က့သ့, ပကွၢ် internet သ့, ပမၤတၢ်သ့. ဘၣ်ဆၣ်လၢခံ အိၣ်ဘူးကအိၣ်တလါဘျီန့ၣ် ပ phone န့ၣ် ပကိးပှၤတန့ၢ်လၢၤဘၣ်. ပကိးပှၤတန့ၢ် ပမၤတၢ်တသ့နီတမံၤလၢၤဘၣ်. ဒီးဖဲန့ၣ်အဆၢကတီၢ်န့ၣ် ယပလၢၢ်ဘၣ်လၢ ပကတဲလဲၣ် ပတၢ်အိၣ်ဖှိၣ်ပေါ့နော်, ပတၢ်အိၣ်ဖှိၣ်ပှၤအါဂၤန့ၣ် အသူၣ်ကိၢ်သးဂီၤဒီးသူၣ်ပျံၤသးဖုး, တၢ်နဖိနဝၤဒီးန့ၣ် ဘၣ်ဟးထီၣ်အံၤန့ၣ်, တၢ်ခဲနမ့ၢ်လဲၤကွၢ်လၢပတၢ်အိၣ်ဖှိၣ်ဧါ, ပှၤအိၣ်တ့ၢ်ထဲလီၤ ပှၤပိာ်မုၣ်ဒီး ပှၤပိာ်ခွါလၢ ပကတဲလဲၣ် အသူၣ်က့သးပှၢ်လီၤ. လၢဖိသၣ်သးစၢ်ဒီးပၢ်လၢအိၣ်ဒီးဒုၣ်ဒ့လၢဖံးလၢညၣ်န့ၣ် အဝဲခါဆှါဆှါလီၤ နဃုက့ၤတဘၣ်လၢၤဘၣ်. စီၤတၢ်မၤအသးဒ်န့ၣ်ပေါ့နော်. ဖဲန့ၣ်အဆၢကတီၢ်န့ၣ် ယထံၣ်ဘၣ်လၢ ပှၤအါဂၤန့ၣ်သူၣ်ကိၢ်သးဂီၤနီၤ, ဆဲးကျိးလိာ်အသးလၢအဖိဝၤသ့ၣ်တဖၣ်တန့ၢ်ဘၣ်, တၢ်ကီတၢ်ခဲဒိၣ်မးနီၤ, ပမၤတဘၣ်ဘၣ်, ပကအုကစွါလီၤ, ပတ့လိာ်သကိးပသးလီၤ. ဒီးတၢ်အိၣ်သးလၢဝ့ၢ်ဒီးတၢ်အိၣ်သးလၢခိအီၤန့ၣ် တဒ်သိးဘၣ်ပေါ့နော်. အခဲတၢ်အိၣ်သးလၢခိအီၤန့ၣ် နမ့ၢ်ဆါတစဲးပှၤသ့ၣ်ညါဒီသဝီလီၤ. ဝံၤဒီးပှၤမ့ၢ်ဒိးသံထီၣ်ပှၤဟံၣ်ကီၢ်ဟံၣ်ပှၤအီၣ်လီၤထီၣ်ညါလီၤ, ပှၤမ့ၢ်ဒိးသံနွါဟံၣ်ကီၢ်ဟံၣ်ပှၤအီၣ်လီၤနွါလီၤ. ဝံၤဒီးနအီၣ်မ့ၤဘၣ် နကိးလီၤယၤဘၣ် ယဟဲလၢယခွါတဘ့ၣ် ယဟဲလၢယညၣ်အုၣ်ထံ ယဟဲလၢယတၢ်ဒီး ဟဲအီၣ်ပျီၣ်ဒ်န့ၣ် စၢ်မ့ၢ်ပေါ့နော်. စီၤတဒ်သိးလၢဝ့ၢ်ပူၤဘၣ်, ဝ့ၢ်ပူၤအီၤန့ၣ် နလဲၤဒၣ်နတၢ် နအိၣ်ဒၣ်နတၢ် ယအိၣ်ဒၣ်ယတၢ်, တဘျီဘျီပဆူးပဆါမး ပတသ့ၣ်ညါလီၤပသးဘၣ်. ပမ့ၢ်နၢ်ဟူလၢအဝဲန့ၣ် ပှၤန့ၣ်တအိၣ်မူလၢၤဘၣ်, အီ မ့ၢ်ဧါ တအိၣ်မူလၢၤဟါ အ့ၣ်ဒ်န့ၣ်စၢ်မ့ၢ်ပေါ့နော်. စီၤယအဲၣ်ဒိးတဲလၢ တၢ်အိၣ်သးတဒ်သိးလၢၤဘၣ်ပေါ့နော်, ခိဒီးဝ့ၢ်ဒၣ်လဲာ် တၢ်အိၣ်သးတဒ်သိးလၢၤဘၣ်. ဒီးဖဲလၢပလဲၤအိၣ်ဖဲ ယက့ၤအိၣ်ဖဲန့ၣ်အဆၢကတီၢ်န့ၣ် internet line န့ၣ် လုံးဝတန့ၢ်ဘၣ်, phone line နာ်က့ နဆဲးက့ၤတန့ၢ်လၢၤဘၣ်, မၤတဘၣ်ဘၣ်. မၤတဘၣ်ဒီး ဖဲန့ၣ်အဆၢကတီၢ်န့ၣ် ဒီတနွံအတီၢ်ပူၤန့ၣ် ပမၤတၢ်တသ့ဘၣ်. ပှၤဝံၤဒီးတၢ်အိၣ်သးအီၤန့ၣ် ခီဖျိလၢပထံပကီၢ်အတၢ်အိၣ်သးဘၣ်နီၤ, ဒ်သိးပတံၤသရၣ်သးဒ့တဲလီၤ, တၢ်လီၢ်အဲၣ်ဖိဒၣ်န့ၣ် မၢပဖီၣ်မဲလီၤ. ပဘၣ်ဖီၣ်မဲဘျီန့ၣ် ပှၤလၢဖီၣ်တၢ်ဖးဒီးဖျိန့ၣ်နီၤ, ပှၤလၢအဖီၣ်တၢ်ဖးလၢအဖျိဒီးစိၤကဘၣ်လဲၤဘၣ်, ပှၤလၢအဖီၣ်တၢ်ဖးလီၤတဲာ်ဒီးဒုဒီး အဝဲသ့ၣ်ဘၣ်အိၣ်တ့ၢ်သ့ဘၣ်. ဒီးဖဲန့ၣ်န့ၣ် လၢပတၢ်အိၣ်ဖှိၣ်ဖဲန့ၣ်လီၤ, ပှၤပဝဲၢ်တဂၤ အဝဲဖီၣ်တၢ်ဖးဖျိ ဖျိဒီးအဝဲန့ၣ်တမ့ၢ်ပှၤလၢပကတဲလဲၣ် ဟးထံဟးတၢ်ဘၣ်ဘၣ်နီၤ, အါတက့ၢ်အိၣ်ဒၣ်လၢပျီပူၤ အိၣ်ဒၣ်လၢစံာ်ခိၣ်ပှဲၤပူၤ ဒီးတၢ်ဖံးတၢ်မၤလီၤ. ထဲမြောင်းမြ ယဟးစုံစမ်းကွၢ်က့ၤအဂ့ၢ်န့ၣ် ထဲမြောင်းမြဘၣ်န့ၣ် အဝဲလၢဝ့ၢ်ပူၤမးန့ၣ် အဝဲတလဲၤတုၤပူၤဘၣ်. ဒီးဖဲန့ၣ် အဝဲဖီၣ်တၢ်ဖးဖျိဘျီန့ၣ် ပှၤဟဲကိးအီၤလီၤ. ပှၤဟဲကိးအီၤဒီး အဝဲဘၣ်ပိာ်လီၤပှၤအခံလီၤ. ဘၣ်ပိာ်လီၤပှၤအခံ ဒီးလၢခံဒီး ခီဖျိလၢတၢ်အိၣ်သးလၢပမၤက့ၤ phone တန့ၢ်အဆၢကတီၢ်ဒီး ပ contact လၢအီၤလၢတန့ၢ်လၢၤဘၣ်, ဟံၣ်ဖိဃီဖိနာ်က့တန့ၢ်လၢၤဘၣ်. ဖဲန့ၣ်ဒီးပသးတမုာ်ဘၣ်, ပဒီပုၢ်ဒီဝဲၢ်မ့ၢ်ဘၣ်ဖီၣ်တဂၤဒီး ဒ်သိးလီၤပဘၣ်ဖီၣ်လီၤန့ၣ် ပမၤတၢ်တသ့ဘၣ်. ဖဲန့ၣ်ယဘါထုကဖၣ်လၢကစၢ်ယွၤနီၤ, ကစၢ်ယွၤဧၢ, ဘၣ်မနုၤဃိလၢနဒုးကွၢ်ဆၢၣ်မဲာ်ပှၤတၢ်ဒ်အံၤလဲၣ်နီၤ. နဒုးကွၢ်ဆၢၣ်မဲာ်ပှၤဝံၤတၢ်မးဒီး နမ့ၢ်ဟ့ၣ်အီၤပှၤ phone ဖိ phone line ဖိတၢ်ဖိဒီး ပကဆဲးကျိးလီၤပသးဒီးပတၢ်ကန့ၢ်ဒံး, အခဲနမၤပသ့ၣ်ဝဲခါတၢ်နာ်အီၤလီၤနီၤ. ဒီးဖဲန့ၣ်ယဘါထုကဖၣ်, ယဘါထုကဖၣ်သၢသီနီၤ, သၢနၤအတီၢ်ပူၤန့ၣ်မး ယမၤန့ၢ်က့ၤတၢ်စံးဆၢ လၢဖးဖီမုၢ်န့ၣ် ယနၢ်ဟူတၢ်ကလုၢ်သီၣ်လၢ phone line connection သ့ၣ်တဖၣ် မ့ၢ်တဂ့ၤဘၣ်ဆၣ်သနာ်က့ဒီး တၢ်ထုကဖၣ်အ connection န့ၣ် တဘၣ်မၤထူၣ်ဖျဲးတဂ့ၤနီၤ. တၢ်ကတိၤဝဲန့ၣ် သီၣ်ထီၣ်လၢယတၢ်ထုကဖၣ်အပူၤ, သီၣ်ထီၣ်လၢယနၢ်ပူၤ. ဒီးဖဲန့ၣ်န့ၣ်နီၤ လၢမုၢ်ဆ့ၣ်လီၤဒီး ပဝဲမိၢ်သ့ၣ်တဖၣ် ပဝဲပိာ်ပိာ်မၢၤသ့ၣ်တဖၣ် ဒ်ညီနုၢ်ပထံၣ်လိာ်အသးအသိးဒီး ယတဲပျးအဝဲသ့ၣ် phone line တဂ့ၤဘၣ် အတြၢ်တအိၣ်ဘၣ်, connection တဂ့ၤဘၣ် အတြၢ်တအိၣ်ဘၣ်, internet line တန့ၢ်ဘၣ် အတြၢ်တအိၣ်ဘၣ်, ပြဿနာတအိၣ်ဘၣ်. ထဲတမံၤန့ၣ် ပတၢ်ထုကဖၣ်လၢကစၢ်ယွၤအအိၣ်, ပတၢ်ထုကဖၣ်လၢပဖိပဝၤဒီးအဂီၢ် မ်သုတလီၤတူာ်တဂ့ၤ. အဝဲန့ၣ်ဒ်ပှၤမၤထူၣ်ဖျဲးတသ့ဘၣ်. ဖဲန့ၣ်အဆၢကတီၢ် ပဟ့ၣ်ဂံၢ်ဘါလိာ်သကိးပသး ဒီးပမၤန့ၢ်က့ၤသးအတၢ်ဂံၢ်တၢ်ဘါဘၣ်နီၤ. ဘၣ်ဆၣ်သနာ်က့ဒီး ပဝဲၢ်လၢအလဲၤပိာ်ပှၤအခံတဂၤဒီး တုၤခဲအံၤဒီး ပမၤက့ၤတၢ်ကစီၣ်တန့ၢ်ဘၣ်. ဘၣ်ဆၣ်ယၤယသးတမံၤဒ်ယနာ်ဘၣ် ပမၤအဆဲးသွဲၣ်မ့ၢ်တန့ၢ်နာ်က့ အတြၢ်တအိၣ်ဘၣ်. ပတၢ်ထုကဖၣ်န့ၣ် ကလူၤပိာ်ဒၣ်ဝဲအခံ ကဘိၣ်ဘံဒၣ်အီၤဒုဒီး ဖဲအဝဲအိၣ်တၢ်လီၢ်ဒုဒီး ကဘၣ်ဆိၣ်ဂ့ၤဆိၣ်ဝါဒီး ကပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်ကီတၢ်ခဲဒုဒီး အဝဲပတၢ်နာ်လီၤ. ပမ့ၢ်တဲန့ၣ် တၢ်နာ်လၢအကြွင်းမဲ့ယုံကြည်ခြင်းလီၤ. ပတထံၣ်တၢ် ပတသ့ၣ်ညါတၢ်ဘၣ်ဆၣ်သနာ်က့ဒီး ပနာ်လီၤ အတြၢ်တအိၣ်ဘၣ် ဒ်န့ၣ်စ့ၢ်မ့ၢ်ဘၣ်နီၤ. အဃိသတးန့ၣ်ဒီး ပတၢ်အိၣ်မူ ပတၢ်ဆၢကတီၢ်ခဲလၢာ်န့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. ထါစံးထီၣ်ပတြၢၤ 31 အဆၢဖိ 15 စံးဝဲဒၣ် ယဆၢကတီၢ်တဖၣ်အိၣ်ဝဲလၢနစုပူၤလီၤ. ပတၢ်ဆၢကတီၢ် ပှၤလၢအပၢတၢ်ဆၢကတီၢ်, ပှၤလၢအပာ်မူပှၤ, ပှၤမ့ၢ်က့ၤကိးပှၤဂ့ၤ ပာ်မူပှၤဂ့ၤ ခဲလၢာ်န့ၣ်အိၣ်ဒၣ်လၢကစၢ်ယွၤအပူၤလီၤ. ပဘၣ်လဲၤခီဖျိတၢ်အပတီၢ် အဖုၣ်ဂ့ၤအထီဂ့ၤ အဆၢဂ့ၤအခၣ်ဂ့ၤ အိၣ်ဒၣ်လၢကစၢ်ယွၤအပူၤခဲလၢာ်ခဲဆ့န့ၣ်လီၤ. အဃိသတး ပှၤကွဲးလံာ်သရၣ်တဂၤတဲဝဲဒၣ် နတၢ်ဆၢကတီၢ်ခဲလၢာ်အိၣ်လၢယွၤအစုပူၤအဃိ မၤလၢာ်ဂီၤကလီကလီတဂ့ၤ. မၤလၢာ်ဂီၤကလီကလီတဂ့ၤ. ဒီးလၢခံတမံၤတၢ်လၢအဝဲတဲဖျါအါထီၣ်ဝဲတဲဝဲဒၣ် တၢ်လၢနပျံၤအီၤတဖၣ်န့ၣ် အးလီၤအီၤလၢယွၤအစုပူၤတက့ၢ်. ဃၣ်နသးဆူယွၤအအိၣ်ဒီးဃ့ယွၤလၢကမၤဃုာ်တၢ်ဒီးနၤ, ဒီးမၤဘၣ်လိာ်ဘၣ်စးနၤ ဒီးမၤစၢၤနၤတက့ၢ်. တၢ်ပျံၤတၢ်ဖုးန့ၣ် မၢပတြီဃာ်တၢ်လၢပစုပူၤ, မ့မ့ၢ်တၢ်နာ်န့ၣ် မၢပအးလီၤတၢ်ဆူယွၤအစုပူၤလီၤ. အဃိသတးန့ၣ်ဒီး ပတၢ်အိၣ်မူတၢ်လဲၤခီဖျိ တၢ်ဆၢကတီၢ်ခဲလၢာ်န့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. စီၤဖဲလၢပခံကွၢ်စီၤကွၢ်လီၤက့ၤပသးအဆၢကတီၢ်ဘၣ်နီၤ, တၢ်သ့ၣ်ညါဖိဝဲန့ၣ် ယဆၢကတီၢ်ခဲလၢာ်, ပှၤဟီၣ်ခိၣ်ဖိအတၢ်ဆၢကတီၢ်ခဲလၢာ် အိၣ်ဒၣ်လၢကစၢ်ယွၤအစုပူၤလီၤ. တၢ်သ့ၣ်ညါဝဲန့ၣ်န့ၣ် အဝဲမ့ၢ်အိၣ်လံန့ၣ် အ့ဆ့လီၤ. ပလဲၤခီဖျိတၢ်မုာ်လီၤ. ပလဲၤခီဖျိတၢ်သ့လီၤ. ပဂံၢ်ပဘါန့ၣ်ပှဲၤထီၣ်လီၤ. အဃိသတးဒီး လၢပတၢ်အိၣ်မူတၢ်လဲၤခီဖျိ တၢ်လၢပကဘၣ်မၤအီၤဒ်အိၣ်ဒံးအါမးဒံး, ကစၢ်ယွၤမ့ၢ်ပာ်မူဒံးပှၤဒံးဒီး ပကဘၣ်မူဒံး, ပကဘၣ်လဲၤဒံး, ပကဘၣ်ဖံးဒံး, ပကဘၣ်မၤဒံး, ပကဘၣ်အီၣ်ဒံးနီၤ. ဘၣ်ဆၣ်သနာ်က့ဒီး ပဘၣ်ခံကွၢ်စီၤကွၢ်လီၤက့ၤပသး ဖဲလၢတၢ်မၤကွၢ်ပှၤအဆၢကတီၢ်, ဖဲလၢတၢ်လ့ပစီဟဲအဆၢကတီၢ်, တၢ်မနုၤသ့ၣ်တဖၣ်ကြၢးအိၣ်ထီၣ်ဆိလၢပတၢ်လဲၤခီဖျိအပူၤလဲၣ်. ပကခံကွၢ်စီၤကွၢ်လီၤက့ၤပသးတက့ၢ်. တၢ်ခံကွၢ်စီၤကွၢ်လီၤက့ၤအသးအဖီလာ်န့ၣ် ပကဟ့ၣ်ဆူၣ်ထီၣ်က့ၤ ပနီၢ်ကစၢ်လၢ ကစၢ်ယွၤန့ၣ်ကွၢ်ပှၤဒီးထံၣ်ပှၤထီဘိလီၤ. ဒီးခံဘီတဘီန့ၣ် ပတၢ်ဆၢကတီၢ်ခဲလၢာ်န့ၣ် အိၣ်ဒၣ်လၢကစၢ်ယွၤအစုပူၤန့ၣ်လီၤ. အဃိသတးန့ၣ်ဒီး လၢတၢ်ကတိၤလၢခံန့ၣ် ယအဲၣ်ဒိးစံးဝဲဒၣ်ဒ်အံၤလီၤ. တနံၤညါအံၤန့ၣ် လီၤဆီဒၣ်တၢ်လၢပဒီပုၢ်ဒီဝဲၢ်အကျါ ပပုၢ်တနီၤ လၢအဝဲသ့ၣ်ချုးန့ၢ်အနံၤအိၣ်ဖျဲၣ်ဆၢက့ၤ, ဒီးတၢ်ဟ့ၣ်ဂံၢ်ဟ့ၣ်ဘါ တဘီဖိခံဘီဖိအံၤ မ့တမ့ၢ်တၢ်ဒိၣ်ဒိၣ်မုၢ်မုၢ်ဘၣ်ဆၣ်သနာ်က့ဒီး ယအဲၣ်ဒိးလၢကကဲထီၣ်က့ၤ တၢ်အခီၣ်တဃၣ်လၢ ပပုၢ်သ့ၣ်တဖၣ်အဂီၢ် ဒီးတကးဘၣ်လၢပဝဲကိးဂၤဒဲးပဂီၢ်ဘၣ်နီၤ. ဘၣ်မနုၤဃိလဲၣ်န့ၣ် ပတၢ်အိၣ်မူတၢ်လဲၤခီဖျိန့ၣ် ပမူဒၣ်လၢယွၤအကလုၢ်ကထါအဃိန့ၣ်ဒီး ယအဲၣ်ဒိးလၢ ဖဲသုကမၤတၢ် ဖဲသုကလဲၤတၢ်န့ၣ် သ့ၣ်ညါထီဘိ, မိၢ်ပၢ်မ့ၢ်တထံၣ် သရၣ်သမါမ့ၢ်တထံၣ်ဆိ ကစၢ်ယွၤထံၣ်ထီဘိ ဒီးတၢ်ဆၢကတီၢ်ခဲလၢာ်န့ၣ် မုၢ်ဂ့ၤဖီၣ်ဂ့ၤန့ၣ် တၢ်ဆၢကတီၢ်ခဲလၢာ်န့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. ကစၢ်ယွၤဒုးမူနၤအဃိ နထံၣ်ဘၣ်တၢ်ဒ်အံၤလီၤ. တဘျီဘျီန့ၣ် ယဆိကမိၣ်က့ၤဘၣ်, ကစၢ်ယွၤမ့ၢ်တဒုးမူဘၣ်ဖုးယၤဘၣ် တမ့ၢ်ယကထံၣ်ဘၣ်တၢ်ဒ်အံၤဘၣ်. ဒီးဖဲလၢယက့ၤဆၢကတီၢ်နာ်က့န့ၣ် ပဖံပဖုလၢအိၣ်မူယူၤဒုဒီးတဲတ့ၢ်ပှၤဘၣ်နီၤ, တၢ်ဆၢကတီၢ်ဒုဒီးကဘၣ်လီၤဒီး ယတဲအီၤကဘၣ်ဒ်လဲၣ် စၢ်မၠိလဲၣ်, လၢညါခီန့ၣ်ဒီး လၢတၢ်တမုာ်အဆၢကတီၢ်ဘၣ်နီၤ, ထံဂ့ၢ်ကီၢ်ဂ့ၢ်တမုာ်အဆၢကတီၢ်န့ၣ် ပှၤတဂၤမးတဘၣ်အိၣ်လၢဒဲဘၣ်, ပှၤဘၣ်ဟဲက့ၤအိၣ်လၢသဝီပူၤ, ပှၤဘၣ်ဟဲက့ၤအိၣ်လၢသဝီပူၤ, ပှၤဘၣ်ဟဲက့ၤဘီက့ၤဟံၣ်လၢသဝီပူၤ ခဲလၢာ်ခဲဆ့ဒီး ပှၤကိးဂၤဒဲးန့ၣ် ဘၣ်အိၣ်လၢသဝီပူၤလီၤ. လၢပျီပူၤစံာ်ပူၤပျီပူၤန့ၣ် ပှၤတဘၣ်အိၣ်နီတဂၤဘၣ်. ဒီးနမ့ၢ်ဘီအိၣ်ဘၣ်ဖုးလၢဒဲ နမ့ၢ်အိၣ်ဘၣ်လၢစံာ်ပူၤပျီပူၤဒၣ်လဲာ်န့ၣ် နဘၣ်ဘီ နဒဲဖိန့ၣ် နဘၣ်ဘီန့ၣ် နဘၣ်ဒုးဒၣ်ထဲအခိၣ်ဒုလီၤ. အကပၤအကးအယၤန့ၣ် နတဘၣ်မၤနီတခါဘၣ်. ဒ်သိးလၢပှၤမ့ၢ်ဟဲတဘျီဃီန့ၣ် ပှၤကထံၣ်လၢဒဲဝဲန့ၣ် ပှၤအိၣ်ပှဲၤဂၤလဲၣ်, ပှၤအိၣ်မုာ်ဧါခွါဧါ, ပှၤမၤတၢ်မနုၤလဲၣ်, မ့တမ့ၢ်ပှၤတအိၣ်ဧါ. ဒ်သိးပှၤကထံၣ်တဘျီဃီအဂီၢ်န့ၣ် နဘၣ်ဘီဒဲဒၣ်လဲာ်န့ၣ် နဘၣ်ဘီဒၣ်အခိၣ်ဒုလီၤ. အကပၤအကးအယၤလၢကမၤဘံၣ်မၤဘၢနၤန့ၣ် နတဘၣ်ဘီဘၣ်. ဒီးနဘၣ်ဟဲက့ၤအိၣ်ဒၣ်လၢသဝီပူၤလီၤ. မုာ်မုာ်ခွါခွါ ဖိဒံဖိသၣ် ပှၤအိၣ်မူခဲလၢာ် ပှၤလၢ ဘၣ် ပကတဲလဲၣ် လၢတၢ်ဆၢကတီၢ်ဖဲန့ၣ်ဘၣ်နီၤ, ပှၤလၢဘၣ်လဲၤခီဖျိတၢ်ဒ်န့ၣ်အကတီၢ်ဒုဒီး ဘၣ်အိၣ်ဒၣ်လၢသဝီပူၤခဲလၢာ်လီၤ. တၢ်တခါဂ့ၤတခါဂ့ၤဘၣ်နီၤ. ဘၣ်ဆၣ်ခီဖျိလၢ ပမိၢ်ပၢ်ဖံဖုသ့ၣ်တဖၣ်တၢ်ထုကဖၣ်အဃိဒီး ပှၤအဲၣ်ဒိးဟဲနုာ်လၢသဝီပူၤ, ပှၤအဲၣ်ဒိးဒွဲၣ်အူထီၣ်ကွံာ်သဝီဘၣ်ဆၣ်သနာ်က့န့ၣ်ဒီး ပှၤဟဲလံဘၣ်ဆၣ်သနာ်က့ဒီး ပှၤလၢအဟဲတဖုန့ၣ် ထံၣ်ဝဲဒၣ်လၢသဝီန့ၣ် တၢ်မူခိၣ်ကလူးဧါ တၢ်မနုၤလဲၣ်လၢအဝဲသ့ၣ်တသ့ၣ်ညါဘၣ်. ဘၣ်ဆၣ်ထံၣ်ဝဲဒၣ်လၢ ပှၤဝါဝါဒၣ်န့ၣ် အိၣ်ပှဲၤသဝီအခိၣ်ထီၣ်ဒီး အဃိသတးန့ၣ် အဝဲသ့ၣ်နုာ်ဝဲတဘူၣ်ဘၣ်. နုာ်ဝဲတဘူၣ်ဘၣ်, ကဟဲဒွဲၣ်အူသဝီနာ်က့န့ၣ် ဒွဲၣ်အူဝဲတဘူၣ်ဘၣ်. စီၤပထံၣ်က့ၤလၢ တၢ်ထုကဖၣ်အစိကမီၤဒီးတၢ်နာ်န့ၣ် မၤသကိးတၢ်မ့ၢ်နီၤ. တၢ်နာ်ကဘၣ်မၤတၢ်, တၢ်နာ်န့ၣ်ကဘၣ်အိၣ်ဒီးတၢ်မၤ, နနာ်တၢ်နာ်က့ဒီး နတမၤတၢ်ဒုဒၣ် တၢ်မၤအခီပညီတအိၣ်ဘၣ်မ့ၢ်နီၤ. အဃိသတးန့ၣ်ဒီး လၢတၢ်လဲၤခီဖျိလၢတၢ်မၤလိလၢအမ့ၢ် တၢ်မၤကွၢ်, တၢ်ကွၢ်ဆၢၣ်မဲာ်, ဒုးအိၣ်ထီၣ် တၢ်မနုၤလဲၣ်န့ၣ် တၢ်ဂ့ၢ်တၢတဘီလၢပမၤလိန့ၣ်မ့ၢ်ဝဲဒၣ် တၢ်ခံကွၢ်စိကွၢ်လီၤပသး, ခံကွၢ်စိကွၢ်လီၤက့ၤနသးထီဘိ လၢကစၢ်ယွၤန့ၣ်ကွၢ်နၤဒီးထံၣ်နၤတက့ၢ်. နတၢ်ဆၢကတီၢ်ခဲလၢာ်အိၣ်ဒၣ်လၢယွၤအစုပူၤတက့ၢ်နီၤ. လၢခံကတၢၢ်ယအဲၣ်ဒိးမၤကတၢၢ်လၢပှၤကွဲးလံာ်သရၣ်တဂၤအတၢ်ပာ်ဖျါန့ၣ် တဲဝဲဒၣ် ကစၢ်ယွၤန့ၣ်ပၢတၢ်ခဲလၢာ်လီၤ. အိၣ်ဃိကလာ်ဒီးသန့ၤနသးလၢအီၤတက့ၢ်. ကမၤဘၣ်လိာ်နတၢ်အိၣ်သးခဲလၢာ်လီၤ. ကမၤဘၣ်လိာ်နတၢ်အိၣ်သးခဲလၢာ်န့ၣ်လီၤ. ယကမၤကတၢၢ်က့ၤလၢ လံာ်ထါစံးထီၣ်ပတြၢၤ 20 အဆၢဖိ 7 အဝဲမ့ၢ်လံာ်စီဆှံတဆၢလၢပကမၤကတၢၢ်က့ၤ တၢ်ဟ့ၣ်ဂံၢ်ဟ့ၣ်ဘါလၢတဂီၤအံၤစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 20 အဆၢဖိ 7, ပှၤတနီၤနီၤသန့ၤအသးလၢလ့ၣ်ကဟၣ်တဖၣ်, ဒီးပှၤတနီၤနီၤလၢကသ့ၣ်တဖၣ်လီၤ. မ့မ့ၢ်ပဝဲဒၣ်အံၤ ပကသ့ၣ်နီၣ်ထီၣ်က့ၤယွၤပကစၢ်အမံၤလီၤ. မ့မ့ၢ်ပဝဲဒၣ်အံၤ ပကသ့ၣ်နီၣ်ထီၣ်က့ၤယွၤပကစၢ်အမံၤလီၤ. ပတၢ်သန့ၤမ့ၢ်ဒၣ်ကစၢ်ယွၤလီၤ. ခဲကဲတနွံနံၤဒီး ပကမၤလိက့ၤ တၢ်မၤကွၢ် တၢ်ကွၢ်ဆၢၣ်မဲာ်ဒုးအိၣ်ထီၣ် တၢ်ဂ့ၢ်ခံမံၤတမံၤလၢအမ့ၢ် တၢ်မၤလိလၢပတၢ်အိၣ်မူအပူၤန့ၣ်လီၤ. အဝဲန့ၣ်ဒ်ဒီး ခဲကဲတနွံ ပကထံၣ်လိာ်က့ၤပသးစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲး လီၤဆီဒၣ်တၢ်တနံၤအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ပှၤလၢအချုးန့ၢ်နံၣ်သးခုမ့ၢ်ဂ့ၤ, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤ မၤန့ၢ်အီၣ်ကဲနၢၤဒုၣ်နၢၤဒါန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. တၢ်ဘျုး စံးဘျုးဘၣ် သရၣ်မုၣ်ဒိၣ်နီၢ်မး လၢ ဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါအဃိလီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ် လၢပဒ့မုၣ်ဖီၣ်နဲၣ်ဖျါစ့န့ၣ်လီၤ. တၢ်မၤ ဟံးဆူၣ်ဆှၢလၢယၤ ပဃ့ကညးနၤ, ယစံးဘျုးက့ၤနၤ ပၢ်သးဘိလၢသးဒီဖျၢၣ်, ယစံးဘျုးက့ၤနၤ တူၢ်လိာ်ဘၣ်ယတၢ်ဟ့ၣ်ဆၢ, ယမုၢ်နံၤမုၢ်သီ ယတၢ်ဆၢကတီၢ်ခဲလၢာ်, ဖဲအသ့ဒီးယၤ ကအိၣ်မူယဲဒၣ်လၢနဂီၢ်. ဖဲအသ့ဒီးယၤ ကအိၣ်မူယဲဒၣ်လၢနဂီၢ်. ဖဲအသ့ဒီးယၤ ကအိၣ်မူယဲဒၣ်လၢနဂီၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ စံးဘျုးကစၢ်ယွၤဒိၣ်မးန့ၣ်လီၤ. လၢပအိၣ်ဒီးပဒီပုၢ်ဒီဝဲၢ် ဒီးပှၤလၢမၤသကိးတၢ် ဒီးလီၤဆီဒၣ်တၢ် ပစံးဘျုးက့ၤတနံၤညါအံၤ ပဒီပုၢ်ဝဲၢ် ဒီးပှၤလၢမၤသကိးတၢ်အကျါ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတချုးလၢပလဲၤဒ်လၢတၢ်ထုကဖၣ်အဆၢကတီၢ်ဒံးဘၣ်န့ၣ်ဒီး ပကလဲၤဆိလၢ နံၣ်အိၣ်ဖျဲၣ်ဆၢက့ၤတၢ်ရဲၣ်တၢ်ကျဲၤ, တနံၤညါအံၤန့ၣ် ပအိၣ်ဒီးပဖိမုၣ်ပပုၢ်ခံဂၤလၢပသိးပကျါ အခဲအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးလၢယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ်အကျါစ့ၢ်ကီး ကအိၣ်အါဂၤန့ၣ်လီၤ. တနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢချုးန့ၢ်နံၣ်သးခုကိးဒံနီၢ်ဂၤဒဲး ပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ပအိၣ်ဒီးပပုၢ်ဒ့မုၣ် လၢဖဲမ့ၢ်ကသးဝံၣ်စံးထီၣ်ပတြၢၤကစၢ်ယွၤ လၢအမ့ၢ်ဝဲဒၣ်ပပုၢ်ဒ့မုၣ် နီၢ်ဖီနဲၣ်ဖျါစ့ လၢတနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဒ်န့ၣ်အသိး ပပုၢ်ဒ့မုၣ်လၢအဆှၢပှၤလၢတၢ်ဒ့, ပုၢ်ဒ့မုၣ်လၢအဆှၢပှၤလၢတၢ်သးဝံၣ် လၢအမ့ၢ်ဝဲဒၣ်ပပုၢ်ဒ့မုၣ် နီၢ်ထူထူဖီ အဝဲမ့ၢ်ဝဲဒၣ်ပကျဲးစၢးကရၢခိၣ်စ့ၢ်ကီး ချုးန့ၢ်နံၣ်အိၣ်ဖျဲၣ်ဆၢက့ၤအဃိဒီးပသးခု လၢပအိၣ်ဒီးဖိသူၣ်ဘီၣ်သးစၢ်သ့ၣ်တဖၣ် လၢမၤလၤကပီၤကစၢ်ယွၤ လၢအသးစၢ်ဒ်အမုၢ်နံၤန့ၣ်ဒီး အိၣ်ဒီးတၢ်ဟ့ၣ်ဆၢက့ၤကစၢ်ယွၤ လၢတၢ်သ့တၢ်လၢ်လၢအိၣ်ဒီးအဝဲသ့ၣ် ဒီးမၤဝဲအဂ့ၤကတၢၢ် အဃိဒီး ပသးခုဒိၣ်မး ဒီးတနံၤညါအံၤ ပအိၣ်စ့ၢ်ကီးဒီး birthday cake လၢပကမၤန့ၢ်အဝဲသ့ၣ်တဖၣ်, ဒီးတကးဒံးဘၣ်န့ၣ် ပအိၣ်စ့ၢ်ကီးဒီးခဲကၢၤလၢတၢ်ထုကဖၣ်ဆၢဂ့ၤဆၢဝါက့ၤ ပဖိမုၣ်သ့ၣ်တဖၣ် လၢပမၤမံၤသရၣ်မုၣ်တဝါခူၣ်ဖီ အတၢ်ထုကဖၣ်ဆၢဂ့ၤဆၢဝါစ့ၢ်ကီးအဃိဒီး တနံၤညါအံၤ သးခုဒိၣ်မးလၢကစၢ်ယွၤ အတၢ်ကတဲာ်ကတီၤအဒိၣ်အယိာ်သ့ၣ်တဖၣ် လၢကျဲလၢပနၢ်တပၢၢ်အပူၤ, အဃိဒီးပကွဲမုာ်ဘၣ် ပဒ့မုၣ်ဖိခံဂၤ လၢကဟဲထီၣ်လၢတၢ်မဲာ်ညါတစိၢ်ဖိ, ဒီး ကဆ့ၣ်နီၤဘၣ်စၢၤလၢတၢ်မဲာ်ညါ, ဒီးဖဲလၢပှၤကတဲာ်ကတီၤကိးအခါန့ၣ်ဒီး ပကနၢ်ဟူဘၣ်တၢ်သးဝံၣ်ဆၢဂ့ၤဆၢဝါတယုၢ် လၢပပုၢ်ဒ့မုၣ် မးမးလါ ဒီးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်သးဝံၣ်ဆၢဂ့ၤလၢပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂီၢ် လၢပပုၢ်ဒ့မုၣ်မးမးလါဒီးဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးလၢတၢ်သးဝံၣ်ဆၢဂ့ၤမ့ၢ်ဝံၤန့ၣ်ဒီး ပဝဲၢ်မုၣ်သရၣ်မုၣ်စၢ်လါမုၣ် အဝဲဒၣ်ကတိၤဆၢဂ့ၤက့ၤလၢထါဖိတစဲးမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လၢကကူးလီၤ ကအူပံာ်ပနၢတၢၢ်ဒီးကကူးလီၤကိးအဂီၢ်န့ၣ်လီၤ. တၢ်ဘျုး ဆၢဂ့ၤနၤ, စးထီၣ်တနံၤအံၤဒီးဆူညါ, တၢ်သမူမုၢ်နံၤလၢကဟဲ, မ်ယွၤစိာ်ဆှၢနၤ, မ့ၢ်ဝဲတၢ်ဆၢဂ့ၤလၢနဂီၢ်. တနံၤအံၤမ့ၢ်နံၤသးခုလၢနဂီၢ်, တနံၤအံၤမ့ၢ်နံၤဃံလၤလၢနဂီၢ်, မ့ၢ်နနံၤအိၣ်ဖျဲၣ်ဆၢက့ၤအမုၢ်တနံၤ, မ်နကပှဲၤန့ၣ်ဒီးတၢ်သးဝံၣ်, မုၢ်နံၤလၢနဟဲခီဖျိသ့ၣ်တဖၣ် အိၣ်ဝဲထဲဒၣ် ယွၤအတၢ်ဆိၣ်ဂ့ၤ, ယွၤတၢ်ဆိၣ်ဂ့ၤလၢအဘၣ်နၤ, ဝံထီၣ်တလၢၤဘၣ် လၢသးဒီဖျၢၣ်, စံးဘျုးက့ၤကစၢ်ယွၤ, ပဆၢဂ့ၤနၤလၢတနံၤအံၤ, ယွၤတၢ်ဆိၣ်ဂ့ၤထူးတီၤအါ ကလီၤဘၣ်လၢနလိၤ, မၤန့ၢ်အီၤကဲ မူဒုၣ်မူဒါ, မ့ၢ်ပတၢ်ဆၢဂ့ၤနၤ, စးထီၣ်တနံၤအံၤဒီးဆူညါ, တၢ်သမူမုၢ်နံၤလၢကဟဲ, မ်ယွၤစိာ်ဆှၢနၤ, မ့ၢ်ပတၢ်ဆၢဂ့ၤလၢနဂီၢ်. ဆၢဂ့ၤနၤလၢတနံၤအံၤ, ယွၤတၢ်ဆိၣ်ဂ့ၤထူးတီၤအါ ကလီၤဘၣ်လၢနလိၤ, မၤန့ၢ်အီၤကဲ မူဒုၣ်မူဒါ, မ့ၢ်ပတၢ်ဆၢဂ့ၤနၤ, စးထီၣ်တနံၤအံၤဒီးဆူညါ, တၢ်သမူမုၢ်နံၤလၢကဟဲ, မ်ယွၤစိာ်ဆှၢနၤ, မ့ၢ်ပတၢ်ဆၢဂ့ၤလၢနဂီၢ်. မ်ယွၤစိာ်ဆှၢနၤ, မ့ၢ်ပတၢ်ဆၢဂ့ၤလၢနဂီၢ်. တၢ်ဘျုးဒိၣ်မးန့ၣ်လီၤ. ဒီးပကွဲမုာ်ဘၣ် ပပုၢ်ခံဂၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤ, လၢအအိၣ်လၢပသိၣ်ပကျါမး, ပဒီပုၢ်ဝဲၢ်လၢတအိၣ်လၢပသိၣ်ပကျါ လၢဘူၣ်သကိးဘါသကိးတၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီး ကအိၣ်ဝဲအါမးန့ၣ်လီၤ. အဃိဒီးအခဲအံၤန့ၣ် ပကွဲမုာ်လၢကဟဲဆၢထၢၣ်လၢတၢ်မဲာ်ညါအံၤတစိၢ်ဖိ, ဒီးပဝဲၢ်မုၢ်သရၣ်မုၣ်စၢ်လါမုၣ် အဝဲဒၣ် ကဆၢဂ့ၤဆၢဝါလၢထါ မ့ၢ်ဝံၤဒီး ကျဲၤဆူတၢ်ကူလီၤသကိး ကိၣ်အကတီၢ်န့ၣ်လီၤ. ပပုၢ်ဒ့မုၣ် ဖီနဲၣ်ဖျါစ့န့ၣ် မ့ၢ်ဝဲဒၣ်ပတံၤသရၣ်သးဒ့အဖိမုၣ်, ဒီးမ့ၢ်စ့ၢ်ကီးပခရံာ်တၢ်အိၣ်ဖှိၣ်ဖိတဂၤန့ၣ်လီၤ. လၢပတံၤသးဖိမုၣ်ဖိခွါသ့ၣ်တဖၣ်အကျါ အဝဲမ့ၢ်ပှၤတဂၤလၢအဟဲဒီးဟံးန့ၢ်တၢ်ဒိးစူၢ်ဒိးဘျၢထံလၢပခရံာ်တၢ်အိၣ်ဖှိၣ်, မ့မ့ၢ်လၢပပုၢ်ဒ့မုၣ်ထူထူဖီလၢပကျဲးစၢးကရၢခိၣ်ဒူၣ်န့ၣ် အဝဲမ့ၢ်ဝဲဒၣ် ပဝဲၢ်မုၣ်မါအ့ခဲအဖိမုၣ်န့ၣ်လီၤ. အဃိဒီးခဲအံၤ ဟ့ၣ်လီၤက့ၤတၢ်ဆၢကတီၢ်လၢပဝဲၢ်မုၣ်သရၣ်မုၣ် စၢ်လါမုၣ်အစုပူၤ လၢကဆၢဂ့ၤဆၢဝါက့ၤလၢထါန့ၣ်လီၤ. တၢ်ဘျုး. မ့ၢ်ကဒီး ပှၤပၢၤလီၢ်ဆ့ၣ်နီၤ မ့ၢ်တဲဆိတစဲးဖိဒီး ပတၢ်ဂ့ၢ်ဖိကန့ၢ်အါ, ဘၣ်ဆၣ်သနာ်က့ဒီးတတုၤကလာ်ဒီး န့ၢ်ဒၣ်တဆၢခံဆၢလီၤ. ဒ်လဲၣ်ဂ့ၤဒ်လဲၣ်ဒီး မ့ၢ်ဒၣ်ထါဆၢဂ့ၤဖိမုၣ်ခံဂၤစ့ၢ်ကီးန့ၣ်လီၤ. ဟဲပ့ၤပၢၤသဒ့မမးနဲၣ်, ဆၢဂ့ၤယဲနၤလၢတၢ်အဲၣ်, မ့ၢ်ပတၢ်ဆၢဂ့ၤဆၢဝါ, နံၤအိၣ်ဖျဲၣ်ဆၢက့ၤအထါ, မိၢ်မိၢ်ပၢ်ပၢ်ယွၤခၢၣ်စး ဒ်ကကွၢ်လုၢ်ဒိၣ်ထီၣ်နၤ, ကနၣ်နဲမိၢ်ပၢ်အကလုၢ်, ဒ်သိးဒီးနကဘၣ်မုာ်, ယွၤတၢ်ဆိၣ်ဂ့ၤ ခံဂၤတဂၤနီၤ, Happy birthday နီၢ်ထူထူ, ဆၢဂ့ၤယဲနၤလၢသးခု, ချုးန့ၢ်နဲနနံၤအိၣ်ဖျဲၣ်, ဆၢဂ့ၤယဲနၤလၢတၢ်အဲၣ်, ကျဲးစၢးကရၢခိၣ်တၢ်မၤ, မၤထူထူဖိကျဲးစၢးမၤ, မ့ၢ်ဝဲပၢ်ယွၤတၢ်မၤအဃိ, မၤနဲဒီးသးဖှံထီဘိ ယွၤတၢ်ဆိၣ်ဂ့ၤလီၤဘၣ်သု, မ့ၢ်ပတၢ်ဆၢဂ့ၤက့ၤသု, ဖိသးစၢ်လီၤအဲၣ်လီၤကွံ, မဲာ်သၣ်ဖိဖျါနံၤကမှံ, တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ်ပဝဲၢ်မုၣ်သရၣ်မုၣ်ဒိၣ်နီၢ်မး လၢသတူၢ်ကလာ် လၢအဝဲဒၣ်စၢၤဝဲဒၣ်ထါ ဒီးလၢတၢ်ဆၢဂ့ၤဆၢဝါက့ၤ ပဒ့မုၣ်ဖိသ့ၣ်တဖၣ်အဃိန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ဒွဲၣ်ထီၣ်ပနဲတၢၢ်ဒီး အူပံာ်ဒီးကူလီၤခိၣ်အဆၢကတီၢ်န့ၣ်လီၤ. မ့ၢ်ဝံၤဒီး ပကဆၢဂ့ၤဆၢဝါ ပုၢ်သ့ၣ်တဖၣ်လၢ ချုးန့ၢ်နံၤအိၣ်ဖျဲၣ်ဆၢက့ၤလၢ Happy Birthday အတၢ်သးဝံၣ်န့ၣ်လီၤ. မ့ၢ်သုအဲၣ်ဒိးတဲတၢ်တခါခါဒံးဧါ, တဲလၢခဲကစဲးနီၤ. ကဲ, အဆိဒီးပကဒွဲၣ်ထီၣ်ပနဲတၢၢ်နီၤ, ဒွဲၣ်ထီၣ်ပနဲတၢၢ်. မ့ၢ်ဝံၤပဝဲယွၤအပှၤမုၣ်ကိးဂၤဒဲး ပကဒဲသကိးပစု လၢတၢ်ပာ်ဖျါထီၣ်ပတၢ်သးခု လၢပပုၢ်သ့ၣ်တဖၣ်လၢ ချုးန့ၢ်နံၤအိၣ်ဖျဲၣ်ဆၢက့ၤ ကဲ. ကဲ, ကဲ, ready, တၢ, ခံ, သၢ, အူ. ကဲ, ကဲ, ကူလီၤ. တၢ, ခံ, သၢ. Okay, သီတဘီ. Okay. Happy birthday. Birthday to you. Happy birthday to you. Happy birthday to you all. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life to you all. Happy long life to you. တၢ်ဘျုးဒိၣ်မးလီၤ. တၢ်တဲတၢ်တမံၤမံၤဒံးဧါ, တတဲလၢၤဘၣ်နီၤ. Okay, so ပစံးဘျုးဘၣ်ပပုၢ်သ့ၣ်တဖၣ်လၢ မၤသကိးတၢ်လၢတၢ်ရဲၣ်တၢ်ကျဲၤအံၤစ့ၢ်ကီးန့ၣ်လီၤ. ဒီးတနံၤညါအံၤ ဒ်မ့ၢ်ကပဘိးဘၣ်သ့ၣ်ညါတ့ၢ်အသိး ပမၤမ့ၢ်သရၣ်မုၣ်တဝါခူၣ်ဖီ အဝဲဒၣ်ကဘါထုကဖၣ်တၢ် ဒီးစီၤနၤတၢ် တနံၤညါပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ် ပဒီပုၢ်ဝဲၢ်မုၣ်ခံဂၤအပျ့ၤန့ၣ် မ့ၢ်ကပသ့ၣ်ညါဘၣ်လၢ ပတံၤသရၣ်ဒိၣ်စၤလမိၣ် အဖိမုၣ်ဖိလၢမ့ၢ်ဝဲဒၣ် ဆ့ဆ့, နီၢ်ဆ့ဆ့န့ၣ် တနံၤညါအံၤချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ 12 ဝီ, အဃိဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးပဒီပုၢ်ဝဲၢ်လၢ ချုးန့ၢ်နံၣ်တၢ်စံးဘျုးနံၣ်သးခုသ့ၣ်တဖၣ်စ့ၢ်ကီး မၤမံၤ သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ် လီၤလီၤဆီဆီ လၢပကသ့ၣ်နီၣ်ထီၣ်ဒုန့ၣ် မဟါတနံၤန့ၣ် ပဖုသရၣ်မၤကုၣ် အဝဲဒၣ်ဘၣ်လဲၤထီၣ်တၢ်ဆါဟံၣ် အခဲအံၤအိၣ်လၢသီသံခိၣ်, ဒီးပသ့ၣ်ညါလၢပဘၣ်သြီဝဲဒၣ်တၢ်သွံၣ်စ့ၢ်ကီးန့ၣ်လီၤ. အဃိဒီး ပကသ့ၣ်နီၣ်ဘၣ်ဖု လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. လၢသးနံၣ်အလါ 90 လၢတၢ်ကွၢ်ဆၢၣ်မဲာ်လၢနီၢ်ခိတၢ်အံၤစံးဘၣ်ဆၣ်န့ၣ်ဒီး မ့ၢ်တၢ်လၢအကီတမံၤစ့ၢ်ကီးန့ၣ်လီၤ. ဘၣ်ဆၣ် တၢ်ကီလၢယွၤမၤတသ့ဘၣ်န့ၣ် တအိၣ်နီတမံၤဘၣ်. အဃိဒီး ပသ့ၣ်နီၣ်သကိးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပှၤဆူးပှၤဆါအုၣ်အသးသ့ၣ်တဖၣ်, ဒီးပှၤလၢအိၣ်လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်, ယနာ်သပှၢ်ကတၢၢ်လၢမၤမ့ၢ်သရၣ်မုၣ်လၢကဘၣ်ထုကဖၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးတနံၤညါအံၤ ဒ်အမ့ၢ်ဝဲဒၣ်နွံဖးဖီအဃိဒီး ပအိၣ်ဒီးခရံာ်တၢ်အိၣ်ဖှိၣ်တၢ်ထုကဖၣ်တဲာ်နံၤ ဒီပုၢ်ဝဲၢ်တဂၤဘၣ်တဂၤ လၢကနုာ်လီၤဘါထုကဖၣ်သကိးတၢ်အဂီၢ်န့ၣ် ပကသ့ၣ်နီၣ်စ့ၢ်ကီးန့ၣ်တက့ၢ်. ဒီးဟါခီ 4 နၣ်ရံၣ် ပအိၣ်ဒီးနွံဖးဖီတၢ်ဘူၣ်တၢ်ဘါလီၤ. ပှၤလၢ က့ၤခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါ, ဒီးတၢ်ထုကဖၣ်, ဒီးတၢ်ရဲၣ်တၢ်ကျဲၤခဲလၢာ်အဂီၢ် ပှၤလၢကတီခိၣ်ရိၣ်မဲလၢတၢ်ဘူၣ်တၢ်ဘါခဲလၢာ် ပသ့ၣ်နီၣ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် တၢ်ဘိးဘၣ်သ့ၣ်ညါတမံၤအံၤန့ၣ် လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢတကတီၢ်နၣ်ရံၣ်ခဲအံၤမ့ၢ်ဝံၤစ့ၢ်ကီးန့ၣ် ပတံၤသး ဒီးဒူၣ်ဖိထၢဖိသ့ၣ်တဖၣ် အိၣ်ဒီးနီၢ်ခိတၢ်ကတဲာ်ကတီၤ လၢပှဲၤလၢဟဲဒီးဘူၣ်သကိးဘါသကိးတၢ်အဂီၢ်န့ၣ်လီၤ. အဃိဒီး ပသုတက့ၤဘၣ်နီတဂၤတဂ့ၤ. အီၣ်သကိး ပကဟံးန့ၢ်သကိး ဒူၣ်ဖိထၢဖိသ့ၣ်တဖၣ်အတၢ်သူၣ်အိၣ်သးအိၣ်တၢ်ကတဲာ်ကတီၤ မ့ၢ်ဝံၤမး ပကလီၤမုၢ်လီၤဖးလိာ်သကိးပသး မ့ၢ်တၢ်ဘိးဘၣ်သ့ၣ်ညါ ဒီးမ့ၢ်တၢ်ဃ့သကွံာ်ကညးစ့ၢ်ကီးန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ထုကဖၣ် အဆိန့ၣ် ပကရူၢ်သကိး မီထိလၢမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ ဒီးပကဟ့ၣ်လီၤက့ၤတၢ်ဆၢကတီၢ် လၢပမၤမ့ၢ်သရၣ်မုၣ်တဝါခိၣ်ဖီအစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် မ့ၢ်ယွၤဘျုးအဖှိၣ်မ့ၢ်သးတတူၢ်ဘၣ်သးဒီး ပတုၤလၢတၢ်ဟးဂူာ်ဟးဂီၤဘၣ်လီၤ. ဘျုးအဖှိၣ်သီဝဲကိးဂီၤဒဲးလၢပဂီၢ်လီၤ. တၢ်ဘျုးတၢ်ဖှိၣ်ကစၢ်, တၢ်အဲၣ်တၢ်ကွံကစၢ် ပၢ်စီဆှံယွၤဧၢ, ပသးခုစံးဘျုးကစၢ်အဘျုးအဖှိၣ်ဖးဒိၣ်ဖးဒိၣ်လီၤ. လၢမုၢ်တနၤအတၢ်မံန့ၣ် ကစၢ်အံးက့ၤကွၢ်က့ၤပှၤဒီး လၢပပူၤဖျဲးအတၢ်အၢတၢ်သီအက့ၢ်အဂီၤကိးမံၤဒဲး, ဒီးကစၢ်ဒုးချုးန့ၢ်ပှၤမုၢ်နံၤအသီဃံလၤတနံၤ လၢပအိၣ်ဒီးတၢ်ဂံၢ်တၢ်ဘါ လၢပအိၣ်ဒီးတၢ်မူအသးအဃိ ပစံးဘျုးကစၢ်ဖးဒိၣ်ဖးဒိၣ် လၢမၤဘၣ်ပှၤလၢတၢ်ဂ့ၤဒ်အံၤအဃိလီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤတက့ၢ်. ပသးခုစံးဘျုးကစၢ်အဘျုးအဖှိၣ်ဒိၣ်မး လၢကစၢ်ဆိၣ်ဂ့ၤဖိမုၣ်ဖိနဲနဲ ဒီးထူထူ ဒီးဆဲးဆဲးဖိသ့ၣ်တဖၣ်လၢအနံၤအိၣ်ဖျဲၣ်တနံၤညါအံၤန့ၣ် ပသ့ၣ်ညါလၢအဝဲသ့ၣ်ကိးဂၤဒဲးစ့ၢ်ကီး အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢချုးန့ၢ်ဘၣ်အနံၤအိၣ်ဖျဲၣ်အဃိဒီး ပစံးဘျုးကစၢ်လၢဆိၣ်ဂ့ၤပဖိမုၣ်ဖိသ့ၣ်တဖၣ် လၢဒုးချုးန့ၢ်အနံၤအိၣ်ဖျဲၣ်ပှဲၤဂံၢ်ပှဲၤဘါအဃိလီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပသးခုစံးဘျုးကစၢ်ဒိၣ်မးလီၤ. မုၢ်ဂီၤဃံလၤအံၤ ပန့ၢ်ဘၣ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကဟဲဆူယွၤတၢ်လုၢ်လီၢ်စီဆှံ လၢအိၣ်ဒီးတၢ်ရ့လိာ်မုာ်လိာ်ဘၣ်ပသးဒီးကစၢ်ယွၤ, မၤလိသကိးထူကလုၢ်ယွၤကထါမ့ၢ်တၢ်လၢအမၤမုာ်ပသး, ဒီးန့ၢ်ဂံၢ်န့ၢ်ဘါဒိၣ်မး. ပသးဝံၣ်စံးထီၣ်ပတြၢၤဘၣ်ကစၢ်သးဘိယွၤ, ဖျါဖျၢၣ်သ့ၣ်တဖၣ်စ့ၢ်ကီး မ့ၢ်တၢ်ဂံၢ်တၢ်ဘါလၢပဂီၢ်အဃိဒီး ပစံးဘျုးကစၢ်လၢကတဲာ်ကတီၤန့ၢ်ပှၤ ဆၢကတီၢ်ဒ်အံၤအဃိလီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤအီၤတက့ၢ်. ပၢ်ယွၤဧၢ, ပကွၢ်က့ၤပတၢ်အိၣ်မူအတၢ်လဲၤခီဖျိ, ကစၢ်ဘျုးတၢ်ဆိၣ်ဂ့ၤလၢပဂီၢ်န့ၣ် မ့ၢ်တၢ်ဒိၣ်တၢ်မုၢ်လၢပတဲတသ့ဆိကမိၣ်တလၢာ်ဘၣ်. မ့ၢ်နာ်သက့ဒ်န့ၣ်လၢပမ့ၢ်ဟီၣ်ခိၣ်ဖိအဃိန့ၣ်ဒီး ပပှဲၤဒီးဟီၣ်ခိၣ်အတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ဝံသးစူၤ ပှၤကပာ်ဘၣ်ပတၢ်ဂံၢ်စၢ်ဘါစၢ်, ပတၢ်သရူးကမၣ်ဒဲးတူၢ်ဒဲးဘးသ့ၣ်တဖၣ်, ဒီးမၤက့ၤပသူၣ်ကဆှဲပသးကဆှီ, ဒီးဝံသးစူၤတူၢ်လိာ်ဒိကနၣ်ဘၣ်ပတၢ်ထုကဖၣ်န့ၣ်တက့ၢ်. မုၢ်ဂီၤအံၤ ကစၢ်အကလုၢ်ကထါ ကနဲၣ်ပကျဲ ကပၢၤပှၤ, ဒီးပကအိၣ်မူဒ်တၢ်ဘၣ်ကစၢ်သးသ့ဒီး ပကသ့ဂံၢ်ကွၢ်က့ၤပဘုၣ်နံၤ, ပကခံကွၢ်စီကွၢ်လီၤက့ၤပသးဒီး ပကမူအါလၢကစၢ်အီၤန့ၣ် နဲၣ်က့ၤစ့ၢ်ကီးပကျဲလၢပဂီၢ်, ပၢၤပှၤလၢနသးစီဆှံန့ၣ်တက့ၢ်. ပဖိမုၣ်ဖိသၢဂၤ လၢအချုးန့ၢ်အနံၤအိၣ်ဖျဲၣ်အံၤစ့ၢ်ကီး, ခံဂၤဒုဒီးပထံၣ်ဘၣ်လၢအိၣ်လၢသးစၢ်အကတီၢ်လံ. နနဲၣ်နီၢ်ကစၢ်ဒၣ်ဝဲ, ကစၢ်ကဟ့ၣ်အီၤဂံၢ်ဘါလၢနီၢ်ခိ, ကဟ့ၣ်အီၤလၢသူၣ်လၢသး, ဃံလၤလၢနီၢ်ခိနီၢ်သး, ဒီးကကဲထီၣ်ဘၣ်ခါဆူညါပှၤလုၢ်ဒိၣ်ပှ့ၤဒိၣ်ပှၤဘၣ်ဆိၣ်လၢကစၢ်န့ၣ် ပၢၤအီၤပၢၤအီၤအိၣ်ဒီးအီၤလဲၤတၢ်ဒီး ဒုးချုးန့ၢ်ဒံးအီၤနံၤအိၣ်ဖျဲၣ်အဝီတဖၣ်ဘၣ်အဝီလၢအတၢ်လဲၤခီဖျိအပူၤ ပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါန့ၣ်တက့ၢ်. ဖိမုၣ်ထူထူစ့ၢ်ကီးလီၤ. ပသးခုဒိၣ်မး လၢအဝဲမ့ၢ်ဖိမုၣ်တဂၤလၢမၤလၤကပီၤကစၢ်လၢတၢ်လၢ်အိၣ်ဒီးခီဖျိ တၢ်မၤလၢကျဲးစၢးကရၢတၢ်ဖံးတၢ်မၤအသိးန့ၣ် မ့ၢ်ခိၣ်နၢ်ဖးဒိၣ်တဂၤစ့ၢ်ကီးလၢတၢ်အိၣ်ဖှိၣ်အပူၤလီၤ. ဒ်အဝဲမ့ၢ်ခိၣ်နၢ်တဂၤအသိးစ့ၢ်ကီးန့ၣ် ကစၢ်ကဟ့ၣ်အီၤတၢ်ကူၣ်သ့အလၢအပှဲၤ, ဒီးကစၢ်ကဟံးစုနဲၣ်ကျဲအီၤ, အဝဲစ့ၢ်ကီးကမ့ၢ်ဖိမုၣ်တဂၤလၢသန့ၤအသးလၢကစၢ် အတၢ်သန့ၤအလီၢ်မ့ၢ်ယွၤအဃိ ကန့ၢ်ဘၣ်တၢ်ကူၣ်သ့လၢပှဲၤလၢတၢ်ဖံးတၢ်မၤအပူၤစ့ၢ်ကီး, ပၢၤအီၤပၢၤအီၤ, ဒီးကချုးန့ၢ်ဘၣ်ဒ်အနံၤအိၣ်ဖျဲၣ်အဝီတဖၣ်ဘၣ်အဝီ ဒီးကအိၣ်ဆူၣ်အိၣ်ချ့လၢနီၢ်ခိနီၢ်သးဒ်ပှၤမၤလိတၢ်ဖိအသိး, အဝဲကမၤနၢၤဒၣ်လၢတၢ်မၤလိအပူၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဖိမုၣ်ဆဲးဆဲးအံၤ နီၢ်ကစၢ်ဧၢ မ့ၢ်ဒၣ် 12 နံၣ်ဖိလီၤ. 12 နံၣ်ဖိဒ်ဒီးမ့ၢ်ဒၣ်ဖိသၣ်ဒံးလီၤ. အဃိဒီးကစၢ်ဧၢ, လၢဒ်သးစၢ်အဖိသၣ်အကတီၢ်, ကစၢ်ကဆိၣ်ဂ့ၤဆိၣ်ဝါအံးက့ၤကွၢ်က့ၤတ့ၢ်လံအီၤအဃိန့ၣ်ဒီး, နံၣ်သီလါသီစ့ၢ်ကီး ကစၢ်စုစီဆှံကဆှၢအီၤ, ကစၢ်ကအိၣ်ဒီးအီၤ, ကစၢ်ကဟ့ၣ်ဂံၢ်ဟ့ၣ်ဘါအီၤလၢနီၢ်ခိအတၢ်အိၣ်ဆူၣ်အိၣ်ချ့, လၢသးစ့ၢ်ကီး အဝဲကမ့ၢ်ဖိမုၣ်ဖိဒၣ်လၢသ့ၣ်ညါယွၤ 12 နံၣ်လံ. ဖိသၣ်ယ့ၣ်ၡူးအိၣ် 12 နံၣ်လၢဆူယွၤအတၢ်လုၢ်ဟံၣ်အသိး, ပဖိမုၣ်ဖိဝဲအံၤစ့ၢ်ကီး ကသးခုမုာ်လၤလၢယွၤအပူၤ, ကသးခုမုာ်လၤလၢသရိာ်အပူၤန့ၣ်, အိၣ်ဒီးအီၤလဲၤတၢ်ဒီးအီၤဆိၣ်ဂ့ၤက့ၤအမိၢ်အပၢ်, ဒီးပှၤလၢဘၣ်ထွဲခဲလၢာ်စ့ၢ်ကီး, လၢတၢ်ဒုးဒိၣ်ထီၣ်အပူၤ တၢ်နဲၣ်ကျဲအပူၤ ကစၢ်ကဟ့ၣ်ကူၣ်သ့ဖးအမိၢ်ပၢ်သ့ၣ်တဖၣ် ပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါတၢ်ကူၣ်သ့အလၢအပှဲၤစ့ၢ်ကီးန့ၣ်တက့ၢ်. တနံၤအံၤ ပဖိပလံၤပဒီပုၢ်ဒီဝဲၢ် လၢအချုးန့ၢ်နံၤအိၣ်ဖျဲၣ်ကအိၣ်, လၢနံၣ်သးခုလၢတခါခါလၢတၢ်ဆၢဂ့ၤဆၢဝါကအိၣ်ဝဲလီၤ. ပဆၢဂ့ၤဆၢဝါပှၤကိးဂၤဒဲး လၢနံၣ်သးခုမ့ၢ်ဂ့ၤ, လၢနံၤအိၣ်ဖျဲၣ်မ့ၢ်ဂ့ၤ, လၢတၢ်စံးဘျုးအကတီၢ်မ့ၢ်ဂ့ၤ, အဝဲသ့ၣ်ကမ့ၢ်ပှၤလၢဘၣ်ဘျုးလၢကစၢ်လၢနံၤတနံၤလၢတၢ်လဲၤခီဖျိအပူၤဃုာ်ဒီးလၢလါတလါအံၤအပူၤဒၣ်လဲာ် မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပစံးဘျုးကစၢ်ဒိၣ်မး လၢပဝဲလၢဟဲတုၤလၢကစၢ်တၢ်လုၢ်လီၢ်စီဆှံသ့ၣ်တဖၣ်, ပမ့ၢ်အိၣ်တဆူၣ်တချ့ဆူတစဲးဆူနံၣ်တစဲးသနာ်က့ ပတမံနီၤဘၣ်ဒ်လၢလီၢ်မံခိၣ်ဒံးပှၤဆါအသိးအဃိဒီး ပစံးဘျုးကစၢ်ဒိၣ်မးလီၤ. ဒီးပသ့ၣ်နီၣ်က့ၤ ပဒီပုၢ်ဒီဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်လီၤ. ပတသ့ၣ်ညါဘၣ်, ခဲလၢာ်န့ၣ်ကစၢ်သ့ၣ်ညါလီၤ. ပတထံၣ်ဘၣ်ကစၢ်ထံၣ်လီၤ. အဃိန့ၣ်ဒီးကစၢ်ဧၢ, ကတဲာ်ကတီၤက့ၤတၢ်ဆိၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ် ကသံၣ်ကသီထံနိ, ယွၤအစိကမီၤကမၤတၢ် ဒ်သိးကဒိးန့ၢ်က့ၤတၢ်ဘျုးက့ၤဘျါက့ၤန့ၣ် မ့ၢ်ပတၢ်ဃ့ထုကဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ဒီးလၢအကျါန့ၣ် တဂီၤညါအံၤ ပသ့ၣ်ညါဘၣ်လၢပသရၣ်မၤကူး အဝဲဘၣ်ထီၣ်တၢ်ဆါဟံၣ် သးဖိနံၣ်လါအါလံ, လၢတၢ်ကဟုကယာ်အဃိမ့ၢ်ဂ့ၤ, လၢကသံၣ်ကသီအဃိမ့ၢ်ဂ့ၤ, အဝဲကသးမံသးမုာ်ဘၣ်ဒ်လၢတၢ်အံးတၢ်ကွၢ်အပူၤန့ၣ် ဟ့ၣ်ဒ်ပပၢ်တဂၤလၢသးအတၢ်ဂံၢ်တၢ်ဘါ သးအတၢ်ဃူတၢ်မုာ် လၢလဲၤခီဖျိဝဲကသ့ဒံး, ဒီးဖိလံၤဖိလၢဟံၣ်ဖိဃီဖိ ဒူၣ်ဖိထၢဖိလၢကွၢ်အီၤခဲလၢာ်စ့ၢ်ကီး, ယွၤကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ယွၤကလူလီၤဂာ်တၢ်ဆိၣ်ဂ့ၤလၢတၢ်လိၣ်ခဲလၢာ်အဖီခိၣ်စ့ၢ်ကီး, ဒီးကစၢ်ကဟ့ၣ်ကူၣ်သ့ဖးဘၣ်နဲၣ်ကျဲစ့ၢ်ကီးကသံၣ်သရၣ်သရၣ်မုၣ်တဖၣ် မ့ၢ်ပတၢ်ဃ့ထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, မုၢ်မဆါတနံၤညါအံၤ ပကွၢ်က့ၤ လၢပထံပကီၢ်တၢ်အိၣ်အသး တၢ်တမုာ်တပၢၤဘၣ်သနာ်က့ဒီး ကစၢ်ဆှၢတ့ၢ်လံပှၤလၢအါနံၣ်အါလါအကတီၢ်ပူၤ အဘူးကတၢၢ် လါ June တလါအံၤစ့ၢ်ကီး ပနုာ်လီၤဆူ 26 သီလံ ဘူးလါကလၢာ်ဃၣ်ဃၣ်လံ လၢကစၢ်တၢ်ဆှၢတၢ်တွၤပှၤအဃိဒီး ပဝဲလၢအိၣ်ဘၣ်ဂ့ၤဂ့ၤဘၣ်ဘၣ် အီၣ်ဘၣ်အီဘၣ်ဂ့ၤတဖၣ် ပသးခုဒီးပစံးဘျုးကစၢ်လၢမၤဘၣ်ပှၤလၢတၢ်ဂ့ၤအဃိလီၤ. ဒီးတဘျီဃီစ့ၢ်ကီး ပသ့ၣ်နီၣ်ထီၣ်က့ၤ ပဒီပုၢ်ဒီဝဲၢ် လၢဘၣ်ဃ့ၢ်မှံဟးဖျိးဟံၣ်ဃီတအိၣ် ဘၣ်အိၣ်လၢထံနၢ်ကွၢ်ဆၢ လၢကစၢၢ်ကလိလၢသ့ၣ်ခိၣ်ပှၢ်လၢ်ကျါ လၢထံဆၢကီၢ်ဆၢအါမး ပမၤစၢၤတသ့ဘၣ်. ပသ့ၣ်နီၣ်က့ၤအဝဲသ့ၣ်လီၤ. လၢပအိၣ်ဒီးပပၢ်ကစၢ်ယွၤ လၢအကွၢ်လီၤပှၤကိးဆၢကတီၢ်ဒဲးအဃိဒီး ကကွၢ်က့ၤအဝဲသ့ၣ် ဒီးကဟုကယာ်အဝဲသ့ၣ် ဒီးကဲထီၣ်ဆိကမိၣ်ဆိကမိၣ်ပှၤတံၤသကိးလၢအဝဲသ့ၣ်အဂီၢ်န့ၣ် မ့ၢ်ပတၢ်ဃ့ကညးကစၢ်လၢကဆိၣ်ဂ့ၤဒီးအိၣ်ပူၤက့ၤ ပဒီပုၢ်ဒီဝဲၢ်လၢဘၣ်အိၣ်လၢတၢ်ကီတၢ်ခဲ တၢ်နးတၢ်ဖှီၣ်တၢ်ကိၢ်တၢ်ဂီၤအလီၢ်သ့ၣ်တဖၣ်န့ၣ်လီၤ. ပကစၢ်သးဘိယွၤဧၢ, ပထံပကီၢ် ပလိၣ်ဘၣ်တၢ်မုာ်တၢ်ခုၣ် ပလိၣ်ဘၣ်တၢ်ဃူတၢ်ဖိးလီၤ. လၢပဂံၢ်ပဘါပမၤတသ့ဘၣ်, ဘၣ်ဆၣ်ဒီးပအိၣ်ဒီးပပၢ်ကစၢ်လၢသ့တၢ်ခဲလၢာ် ယအိၣ်ဒီးသုလီၤ. အဃိဒီးကစၢ်အိၣ်တ့ၢ်ဒီးပှၤအသိး ကအိၣ်စ့ၢ်ကီးဒီးပထံပကီၢ်တဘ့ၣ်အံၤဒီး ကအိၣ်ဒီးပှၤမၤယွၤအတၢ်မၤ လၢပခိၣ်ပနၢ်လၢသူၣ်ဂ့ၢ်သးကျိၤလၢပှၤကညီဘျၢထံခဝ့ၡၢၣ် ကီၢ်ပယီၤဘျၢထံခဝ့ၡၢၣ် ခရံာ်ဖိစၢဖှိၣ်ကရၢ ဒီးတဘျီဃီပအိၣ်စ့ၢ်ကီးကီၢ်ဘ့ၣ် 20 ခိၣ်နၢ်သ့ၣ်တဖၣ် ဃုာ်ဒီးကစၢ်ဖိမုၣ်ဖိဝဲမၤယွၤတၢ်မၤခဲလၢာ် ဃုာ်တုၤလၢတၢ်မၢဖိသ့ၣ်တဖၣ် ယွၤကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်အါအါ, ယွၤကနဲၣ်ကျဲ ဒီးပှၤမၤယွၤအတၢ်မၤကိးဂၤဒဲး ကအိၣ်ဒီးတၢ်ပာ်စီဆှံသးနီၢ်နီၢ်, ကဂံၢ်ဆူၣ်ဘါဆူၣ်လၢတၢ်ထုကဖၣ်သပှၢ်ပှၢ်, လၢတၢ်ထုကဖၣ်သပှၢ်ပှၢ်အဃိဒီး တၢ်ဆီတလဲကအိၣ်က့ၤလၢပထံလီၢ်ကီၢ်ပူၤ, လၢတၢ်ထုကဖၣ်သပှၢ်ပှၢ်အဃိ တၢ်မုာ်တၢ်ခုၣ်ကအိၣ်က့ၤလၢပထံလီၢ်ကီၢ်ပူၤန့ၣ် ဟ့ၣ်ဆူၣ်ထီၣ်ပှၤမၤယွၤတဖၣ်လၢသးတၢ်ဂံၢ်တၢ်ဘါလၢလၢပှဲၤပှဲၤတက့ၢ်. ပဝဲလၢမ့ၢ်ပှၤခရံာ်ဖိ ပှၤစူၢ်က့ၤနာ်က့ၤကစၢ်သ့ၣ်တဖၣ်စ့ၢ်ကီး မုၢ်မဆါတနံၤအံၤ မုၣ်ကီၤလံၢ်ဃုဝ့ၤဝီၤခရံာ်ဖိသ့ၣ်တဖၣ် လၢကထုးယံၤဒီးယွၤဒီး ပပထံၣ်ဘၣ်လၢတၢ်လူၢ် တၢ်သူတၢ်မူၤတၢ်ဘှီး တၢ်တၤကျိၣ်တၤစ့ တၢ်ကလုာ်ကလိၤလုၢ်ဘၢကွဲခရံာ်ဖိအါမးအဃိဒီး ပၢ်ယွၤဧၢ, ဘှီဘၣ်က့ၤ နဲၣ်လိက့ၤ မိၢ်က့ၤဆူကစၢ်ခီၣ်ထံးမဲာ်ညါ လၢကအိၣ်မူလၢတၢ်သန့ၤယွၤန့ၣ် ဟ့ၣ်ဂံၢ်ဟ့ၣ်ဘါက့ၤပဖိပလံၤပဒီပုၢ်ဒီဝဲၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ဒိၣ်မးလီၤ လၢယွၤအတၢ်ဆိၣ်ဂ့ၤပှၤအဃိဒီး ပအိၣ်မူဘၣ်လၢလီၢ်ကဝီၤဖဲအံၤန့ၣ် ပဘူၣ်ဘၣ်ဘါဘၣ်လၢတၢ်သဘျ့လီၤ. တနံၤညါအံၤ တမုၢ်ထူၣ်အံၤ ပတၢ်အိၣ်ဖှိၣ်အိၣ်ဒီးအတၢ်ရဲၣ်တၢ်ကျဲၤစ့ၢ်ကီး လၢတၢ်ထုကဖၣ်ထးသွဲ အဃိဒီးကစၢ်ကဆိၣ်ဂ့ၤက့ၤ ဖိမုၣ်ဖိခွါလၢနုာ်တၢ်ထုကဖၣ်တဖၣ် ယွၤအသးစီဆှံကအိၣ်ဒီးအဝဲသ့ၣ် ယွၤသးစီဆှံကကတိၤတၢ်ဒီးအဝဲသ့ၣ်အဃိ သးတၢ်ဃ့ခဲလၢာ် ကမ့ၢ်တၢ်လုၢ်စီဆှံနၢမူနီၢ်နီၢ်လၢထီၣ်ဘးလၢကစၢ်အအိၣ်န့ၣ် ဆိၣ်ဂ့ၤက့ၤကစၢ်ဖိမုၣ်ဖိခွါ လၢကနုာ်လီၤတၢ်ထုကဖၣ်ကိးဒံနီၢ်ဂၤဒဲးစ့ၢ်ကီးတက့ၢ်. တဘျီဃီစ့ၢ်ကီးဒ်မ့ၢ်နွံဖးဖီအသိးန့ၣ် ဟါ 4 နၣ်ရံၣ် အိၣ်စ့ၢ်ကီးဒီးနွံဖးဖီတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ကစၢ်ကတိၤကတိၤက့ၤဖိလံၤပျဲၢ်ဘီၣ်တဖၣ်အသူၣ်အသး, ဒီးကစၢ်ကဆိၣ်ဂ့ၤက့ၤပှၤဘၣ်မူဘၣ်ဒါခဲလၢာ် ပှဲၤဒီးယွၤအသးစီဆှံဒီးတၢ်ဘူၣ်တၢ်ဘါ တကတီၢ်ဘၣ်တကတီၢ် ကဟဲစိာ်န့ၢ်ပှၤလၢသးတၢ်ဂံၢ်တၢ်ဘါ သးတၢ်သူၣ်ခုသးခု သးတၢ်သူၣ်မံသးမုာ်ကသ့, ဆိၣ်ဂ့ၤက့ၤ တနံၤညါအံၤ တၢ်ရဲၣ်တၢ်ကျဲၤတမံၤဘၣ်တမံၤလၢကဘၣ်တၢ်မၤအီၤစ့ၢ်ကီးန့ၣ်တက့ၢ်. တဘျီဃီစ့ၢ်ကီးလီၤ ပသ့ၣ်နီၣ်ဆၢစ့ၢ်ကီးပတၢ်အိၣ်ဖှိၣ်တဖုအံၤလီၤ. ဒ်မ့ၢ်တၢ်အိၣ်ဖှိၣ်တဖုအသိးန့ၣ် အိၣ်ဒီးခိၣ်နၢ်သ့ၣ်တဖၣ် လၢသူၣ်ဂ့ၢ်သးကျိၤဒ်မ့ၢ်ပတၢ်အိၣ်ဖှိၣ်သရၣ်တဖၣ်, တၢ်အိၣ်ဖှိၣ်ခိၣ်နၢ်တဖၣ်, ကစၢ်ကဆိၣ်ဂ့ၤဆိၣ်ဝါအဝဲသ့ၣ်, ကစၢ်ကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ကစၢ်ကနဲၣ်အဝဲသ့ၣ်အကျဲ, ဒီးလၢတၢ်သးခုကစီၣ်လၢခရံာ်ဘီမုၢ်ကဒိၣ်ထီၣ်ထီထီၣ်အဂီၢ် အိၣ်ဒီးတၢ်တိာ်ရဲၣ်ကျဲၤအါမးတဖၣ်, ယွၤကမၤပှဲၤတမံၤစဲတမံၤစဲလၢယွၤအလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဒီးခိၣ်နၢ်ပှၤဘၣ်မူဘၣ်ဒါခဲလၢာ်လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤန့ၣ် အိၣ်ဒီးဝဲၤကျိၤသ့ၣ်တဖၣ်စ့ၢ်ကီးလီၤ. ကစၢ်ကဆိၣ်ဂ့ၤက့ၤ ဒီဘျီကၠိတဖျၢၣ်အံၤ ကမူကလဲၤတၢ်ဒံး, ကစၢ်ကဆိၣ်ဂ့ၤက့ၤပသရၣ်သရၣ်မုၣ်တဖၣ်လၢသိၣ်လိတၢ်, ဖိမုၣ်ဖိခွါဆံးဖိတဖၣ်စ့ၢ်ကီး ကအိၣ်ဆူၣ်အိၣ်ချ့လၢဟဲတၢ်မၤလိအပူၤ, ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်, ဒီးဆိၣ်ဂ့ၤဆိၣ်ဝါက့ၤ တၢ်ဖံးတၢ်မၤတမံၤအံၤစ့ၢ်ကီး ဃုာ်ဒီးခးတၢ်ဝဲၤကျိၤအတၢ်ဖံးတၢ်မၤခဲလၢာ်, ပိာ်မုၣ်ဝဲၤကျိၤအတၢ်ဖံးတၢ်မၤ, ခိၣ်နၢ်တဖၣ်ကပှဲၤဒီးတၢ်ဂံၢ်တၢ်ဘါ ကပှဲၤဒီးတၢ်ကူၣ်သ့လၢယွၤအတၢ်ဆိၣ်ဂ့ၤ, ပိာ်မုၣ်ပိာ်မၢၤခဲလၢာ်လၢအလီၢ်အကျဲသဒၢးဒၣ်ဝဲ ကသးအိၣ်မၤသကိးတၢ်ပှဲၤဒီး တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်တက့ၢ်. ပိာ်ခွါဝဲၤကျိၤစ့ၢ်ကီးအိၣ်လီၤ. တၢ်မၤလိထူကလုၢ်ယွၤကထါ, အဃိဒီးပိာ်ခွါသ့ၣ်တဖၣ် ပၢ်သ့ၣ်တဖၣ် ကထဲဂံၢ်ထဲဘါ, ခိၣ်နၢ်တဖၣ် ပာ်စီဆှံသးနီၢ်နီၢ်အဃိဒီး တဘျီဘၣ်တဘျီလၢတၢ်မၤလိသကိး လံာ်စီဆှံကတုၤအိၣ်ပှၤကိးဂၤဒဲးလၢအနၢ်ဟူဘၣ်, ပၢၤက့ၤပသရၣ်သမါတဖၣ်လၢနသးစီဆှံန့ၣ်တက့ၢ်. တဘျီဃီစ့ၢ်ကီးလၢတၢ်ဖံးသကိးမၤသကိးအပူၤစ့ၢ်ကီး သးစၢ်ဝဲၤကျိၤအိၣ်လီၤ. သးစၢ်သ့ၣ်တဖၣ်မုၢ်မဆါတနံၤတၢ်တၢ်အါမး, ဒီးလၢပထံပကီၢ်တၢ်အိၣ်အသးအဖီခိၣ်ဒၣ်လဲာ် ပဖိသူၣ်စၢ်သးဘီၣ်တဖၣ် ဘၣ်အိၣ်မူလၢတၢ်ပျံၤတၢ်ဖုး, ဒီးလၢတၢ်ဒ်အံၤအဃိဒီး ဘၣ်ထွဲဒီးဆူထံဆၢကီၢ်ဆၢလၢထံချၢကီၢ်ချၢ ဘၣ်ဟီအိၣ်ကဒုအါမး, ဖဲပဖိပလံၤသးစၢ်သ့ၣ်တဖၣ်အိၣ်တၢ်အလီၢ်န့ၣ် ကပာ်ဒိၣ်ထူပာ်ဒိၣ်ယွၤ, ဒီးကပူၤဖျဲးဒီးတၢ်လ့ပစီတၢ်အၢတၢ်သီ, ဒီးကမ့ၢ်ဖိသ့ၣ်တဖၣ်လၢ သုးဘူးသးဆူယွၤဒီး ကလဲၤခီဖျိအဂ့ၤဂ့ၤကလဲာ် မ့ၢ်ပတၢ်ဃ့ထုကဖၣ်လၢပဖိသူၣ်စၢ်သးဘီၣ်တဖၣ်အဂီၢ်လီၤ. ဒ်မ့ၢ်သးစၢ်သ့ၣ်တဖၣ်အသိး အိၣ်ဒီးတၢ်တိာ် အိၣ်ဒီးတၢ်မုၢ်လၢ် အိၣ်ဒီးဖီတၢၣ် ကစၢ်ကဆိၣ်ဂ့ၤက့ၤ ပသးစၢ်ဝဲၤကျိၤအတၢ်ဖံးတၢ်မၤ ဃုာ်ဒီးသးလၢနဲၣ်ကျဲစ့ၢ်ကီး ကစၢ်ကဟ့ၣ်ကူၣ်သ့ဖးဘၣ်အီၤစ့ၢ်ကီး မ့ၢ်ပတၢ်ဃ့ထုကဖၣ်န့ၣ်လီၤ. ကစၢ်သးဘိယွၤဧၢ, လၢပထံပကီၢ်တၢ်အိၣ်အသးခဲအံၤ ပထံၣ်ဘၣ်လၢ တၢ်သဘံၣ်သဘုၣ်အါမးအဃိဒီး ကစၢ်ကသးကညီၤက့ၤပဝဲထံတဘ့ၣ်ကီၢ်တဘ့ၣ် ထံဖိကီၢ်ဖိ ဒီးကခွဲးသိၣ်ခွဲးပျီကွံာ်တၢ်အၢတၢ်သီအက့ၢ်အဂီၤသ့ၣ်တဖၣ်, ဒီးတၢ်မုာ်တၢ်ခုၣ်တၢ်ဃူတၢ်ဖိးကိးဂၤလၢပထံလီၢ်ကီၢ်ပူၤန့ၣ် ပဆၢဂ့ၤစ့ၢ်ကီးပခိၣ်ပနၢ် လၢပၢထံပၢကီၢ်တဖၣ်, ကစၢ်သးစီဆှံကအိၣ်ပိာ်အဝဲသ့ၣ်, ကစၢ်ကမၤကပုာ်ကသ့ၣ်အသူၣ်အသး, ဒီးမၤကပီၤထီၣ်က့ၤအမဲာ်ဒီးကထံၣ်ထံကီၢ်အတၢ်အိၣ်သး ထံဖိကီၢ်ဖိအတၢ်လဲၤခီဖျိ တၢ်သးကညီၤကဒိၣ်ဘၢက့ၤအဝဲသ့ၣ်န့ၣ် ပၢ်ဧၢ, မၤတၢ်ဒိၣ်ဒိၣ်မုၢ်မုၢ်လၢအဝဲသ့ၣ်အပူၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ဒိၣ်မးလီၤ. လၢပအိၣ်လၢတီအူတဝ့ၢ်န့ၣ် ပနၢ်ဟူလၢတၢ်သီၣ်ဆူအံၤဆူန့ၣ် တဘျီဘျီတၢ်သီၣ်ဘူးထီၣ်ဘူးထီၣ်, မ့ၢ်နာ်သက့ဒီးကစၢ်အိၣ်ဒီးပှၤအဃိဒီး ပသးခုပစံးဘျုးကစၢ်ယွၤ, ဒီးထံဖိကီၢ်ဖိလၢပဟဲအိၣ်ကဒုလၢတီအူတဝ့ၢ်န့ၣ် အိၣ်ဒံးတမှံၤတပျီၤသ့ၣ်တဖၣ် အဝဲသ့ၣ်စ့ၢ်ကီးလၢဟဲအိၣ်ကဒုမုာ်ဘၣ်အဃိဒီး ကအိၣ်မူလၢတၢ်အဲၣ်ထူအဲၣ်ယွၤ, ကအိၣ်မူလၢတၢ်သူၣ်တီသးရၤ, ဒီးပထံၣ်ဘၣ်လၢခံနံၣ်ဃၣ်ဃၣ်လံ တၢ်မၤစၢၤဟဲဒံးဝဲ, အဃိဒီးကစၢ်ကဆိၣ်ဂ့ၤက့ၤ ကရၢကရိ ပှၤလၢဟ့ၣ်မၤစၢၤတၢ်သ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဖှိၣ် ကဘၣ်ဆိၣ်လၢကစၢ်အါအါဂီၢ်လၢဟ့ၣ်တၢ်အဃိစ့ၢ်ကီးန့ၣ်တက့ၢ်. ပဝဲလၢအမ့ၢ်ခူဖိဝ့ၢ်ဖိ, ပဝဲလၢအမ့ၢ်တၢ်အိၣ်ဖှိၣ်ဖိတဖှိၣ်ဘၣ်တဖှိၣ်, ပအိၣ်လၢတီအူတဝ့ၢ်အပူၤန့ၣ်ဒီး ခရံာ်တၢ်အိၣ်ဖှိၣ်ဖိ 30 လၢမၤသကိးတၢ်, အဃိဒီးတၢ်အိၣ်ဖှိၣ်တဖုဘၣ်တဖုစ့ၢ်ကီး, တၢ်အိၣ်ဖှိၣ်ခိၣ်နၢ်ကပာ်စီဆှံသး, တၢ်အိၣ်ဖှိၣ်အတၢ်ဖံးတၢ်မၤစ့ၢ်ကီးကဒိၣ်ထီၣ်ထီထီၣ်ဝဲ, ခရံာ်ဖိဟံၣ်ဖိဃီဖိကအဲၣ်ဘူၣ်အဲၣ်ဘါ ကအဲၣ်ထူအဲၣ်ယွၤ, ကဘၣ်တၢ်သန့ၤယွၤအဃိဒီး ကလဲၤခီဖျိဘၣ်မုၢ်နံၤတဖၣ် ပှဲၤဒီးယွၤအတၢ်ဂံၢ်တၢ်ဘါ, ပှဲၤဒီးယွၤအတၢ်သူၣ်ခုသးခုကသ့န့ၣ် ဆိၣ်ဂ့ၤက့ၤခရံာ်ဖိဟံၣ်ဖိဃီဖိကိးဒူၣ်ဒဲးလၢတီအူတဝ့ၢ်အပူၤ ထူးတီၤလၢတၢ်အဲၣ်ယွၤဒီးတၢ်ဆိၣ်ဂ့ၤကဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆၢကတီၢ်မံကီမံခဲသနာ်က့ လၢပအိၣ်မူသးဝးဘၣ်ဒံးအဃိ လၢပလီၢ်ပကျဲဒၣ်ပဝဲစ့ၢ်ကီး ပကခံကွၢ်စီကွၢ်လီၤက့ၤပသး, ဆၢကတီၢ်လၢအိၣ်လီၤတဲာ်လၢပကဘၣ်လဲၤခီဖျိအီၤစ့ၢ်ကီးန့ၣ် ပကမူလၢယွၤအလၤကပီၤအဂီၢ်န့ၣ် ပၢၤက့ၤပှၤလၢယွၤအသးမုာ်စီဆှံန့ၣ်တက့ၢ်. ပဝဲလၢပဆၢရ့ဒီးကစၢ်တဖၣ် ပဟဲတုၤဆူယွၤအတၢ်လုၢ်လီၢ်စီဆှံစ့ၢ်ကီး ဒ်ပမ့ၢ်ဟီၣ်ခိၣ်ဖိအသိး ပအိၣ်ဒီးပတၢ်လိၣ်တဂၤဒၣ်ဝဲစုာ်စုာ်စ့ၢ်ကီးန့ၣ်လီၤ. အိၣ်တဒၢလၢယွၤအမဲာ်ညါတသ့ဘၣ်. ကစၢ်ဧၢ, လၢပသုးဘူးပသးဆူကစၢ်အဃိဒီး ကစၢ်ကသုးဘူးအသးလၢပအိၣ်ဒီး ကမၤပှဲၤက့ၤပတၢ်လိၣ်ပတၢ်တိာ်သ့ၣ်တဖၣ်စ့ၢ်ကီး မ့ၢ်ပတၢ်ဃ့ကညးကစၢ်ဒီး ပဆၢဂ့ၤဆၢဝါလိာ်သးလၢပဝဲဟဲကိးဂၤဒဲး ယွၤအတၢ်ဆိၣ်ဂ့ၤကဘၣ်ပှၤဒိၣ်ထီၣ်အါထီၣ်ဒီး ပကမူလၢယွၤအလၤကပီၤအဂီၢ်စ့ၢ်ကီးန့ၣ် ပၢၤက့ၤဆၢကတီၢ်အိၣ်လီၤတဲာ်လၢပကလဲၤခီဖျိအဘူးကတၢၢ်တနံၤအတၢ်အိၣ်မူ, အံးက့ၤကွၢ်က့ၤပၢပၢၢ်ဆှၢပှၤ ဟံးစုနဲၣ်ကျဲပှၤ, သူပှၤသိပှၤပှံၤပှၤဘှီပှၤ, ကတဲာ်ကတီၤက့ၤပတၢ်အိၣ်မူအတၢ်လိၣ်ခဲလၢာ်ဒ်တၢ်ဘၣ်ကစၢ်အသး, ခီဖျိလၢယ့ၣ်ၡူးခရံာ်ကစၢ်မံၤအဃိတက့ၢ် ပၢ်ယွၤအိၣ်လၢအမူခိၣ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢ ဟ့ၣ်လီၤလၢ်ပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢဒုလၢဒုးပှဲၤပှၤ ခီဖျိလၢခရံာ်, ဒီးတနံၤညါအံၤ ပမၤဝဲဒၣ်အၤမ့ၣ်သ့ဝဲဒၣ် လၢခရံာ်အတၢ်လၢတၢ်ပှဲၤအပူၤအဃိသတးဒီး, ခီဖျိလၢကစၢ်အကလုၢ်ကထါ ပကမ့ၢ်ဖိသ့ၣ်တဖၣ် ထံကွၢ်စီၤကွၢ်လီၤက့ၤပသးဒီးလၢထီၣ်ပှဲၤထီၣ်လၢခရံာ်ပၢတၢ်လၢပပူၤ, ဒီးကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လီၤဆီဒၣ်တၢ်အပုၢ်ဒ့မုၣ် ဖီနဲၣ်ဖျါစ့ လၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးအတၢ်ဒိၣ်ထီၣ်ဆူညါ လၢဘီမုၢ်တၢ်သးခုကစီၣ် ဃုာ်ဒီးတၢ်မၤလိမၤဒိးဆၢကတီၢ်အံၤ ယွၤကဟဲအီၤတၢ်ကူၣ်သ့, ဃုာ်ဒီးပပုၢ်ဒ့မုၣ်ထူထူဖီ လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ကစၢ်အတၢ်စိတၢ်ကမီၤကပၢပၢၤအီၤ, အဝဲအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်တဆံးတက့ၢ် ကစၢ်ကမၤဘျါက့ၤ, ဒီးဆိၣ်ဂ့ၤဘၣ်ဒူၣ်ဖိထၢဖိလၢအဘၣ်ထွဲဒီးအီၤ, ဃုာ်ဒီးပဖိမုၣ်ဆ့ဆ့ လၢအမ့ၢ်ဒၣ်ပတံၤသရၣ်ဒိၣ်စၤလမိၣ်အဖိမုၣ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးဒူၣ်ဖိထၢဖိလၢ ဘၣ်ထွဲဒီးအဝဲသ့ၣ်ကိးဒူၣ်ဒဲး အဒိၣ်ကတၢၢ်, တနံၤညါအံၤပအိၣ်စ့ၢ်ကီးဒီးတံၤသရၣ်ဒူၣ်ဖိထၢဖိသ့ၣ်တဖၣ် လၢကစၢ်မဲာ်ညါလၢဖိချုးန့ၢ်နံၤအိၣ်ဖျဲၣ်ဆၢက့ၤ, မၤအံးခါအံၤဒီးဒူၣ်ဖိထၢဖိသ့ၣ်တဖၣ်လၢချုးန့ၢ်နံၤသးခု လၢကစၢ်ယွၤကတဲာ်ကတီၤဖိမုၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤတကးဒံးဘၣ် ယွၤပှၤမုၣ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီဒၣ်တၢ် သူၣ်က့သးပှၢ် သူၣ်စၢ်သးဘီၣ်ဖိဆံးသ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, တံၤသရၣ်မၤကူးလၢတနံၤအံၤဘၣ်ထီၣ်တၢ်ဆါဟံၣ်, ဒီးဘၣ်သြီဝဲဒၣ်အသွံၣ်, ဒ်န့ၣ်အသိးပအိၣ်စ့ၢ်ကီးဒီး ဖိခွါ Jeremiah 2 လၢတနံၤအံၤဘၣ်လဲၤပျးအသးလၢကသံၣ်သရၣ်လၢအအိၣ်တၢ်ချံ လၢအမၤတံာ်တာ်အီၤ, ဃုာ်ဒီးပအိၣ်ဒီးအဲၣ်ကပီၤစိအပၢ်လၢတနံၤအံၤကဆှၢထီၣ်ဒၣ်ကဆီလၢယိၤကီၢ် တၢ်လဲၤတၢ်က့ၤခဲလၢာ်ခဲဆ့, ဃုာ်ဒီးတနံၤအံၤ ကစၢ်ဖိမုၣ်ခွါလၢအိၣ်လၢကစၢ်မဲာ်ညါလၢသရိာ်စိမိၤပူၤကိးဒ်နီၢ်ဂၤဒဲး, လၢ Zoom meeting ပူၤ Facebook live stream, YouTube သ့ၣ်တဖၣ်ကိးဂၤဒဲးလၢဘူၣ်ထီၣ်ဘါထီၣ်ကစၢ်ယွၤအလိၤ, ဒီးတနံၤအံၤပှၤလၢနုာ်လီၤတၢ်ထုကဖၣ်ကိးဂၤဒဲး, ဒီးယွၤပှၤမုၣ်လၢတနံၤအံၤထံလီၢ်ကီၢ်ပူၤဒီးပှၤလၢအိၣ်လၢကစၢ်မဲာ်ညါကိးဒ်နီၢ်ဂၤဒဲး, တၢ်ဝံတၢ်ယိး, ဒီးတၢ်ထုးဃၢသ့ၣ်တဖၣ်ခဲလၢာ် ကစၢ်ကမၤဖှံထီၣ်ဖဲဟးထီၣ်ဝဲဒၣ်လၢသရိာ်စိမိၤပူၤ, တၢ်ဃူတၢ်ဖိးလၢအိၣ်ဒီးခရံာ်ကပၢပၢၤက့ၤတနံၤအံၤ ကစၢ်ဖိမုၣ်ခွါကိးဒ်နီၢ်ဂၤဒဲး တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. လၢတၢ်ကတဲာ်ကတီၤအဂီၢ်ဒီး ဃ့ကညးလၢ ပဝဲသရၣ်စၢ်ကဘါထုကဖၣ်စံး